ပကသးဝံၣ်စံးထီၣ်ပတြၢၤမၤလၤမၤကပီၤသကိးကစၢ်ယွၤ လၢထါသးဝံၣ် အသီ 276, အသီ 276, ယ့ၣ်ၡူးလၢတၢ်သးအလီၢ်, ယ့ၣ်ၡူးလၢတၢ်သးအလီၢ် အိၣ်ဝဲဒၣ်ယဲၢ်ဆၢ, ဒီးပမ့ၢ်ကွၢ်က့ၤခဲအံၤ နုာ်လီၤလၢလ့တၢ်တၢ်ဘူၣ်တၢ်ဘါအသိးန့ၣ်ဒီး တနွံဘၣ်တနွံ ပကဂုာ်ကျဲးစၢးသးဝံၣ်က့ၤ ဘၣ်ဃးဒီးခရံာ်ဂဲၤဆၢထၢၣ်သမူထီၣ်က့ၤ တၢ်သူၣ်ဝံၣ်သးဆၢအမူးသ့ၣ်တဖၣ်, ဘၣ်ဃးဒီးယ့ၣ်ၡူးဒိးတၢ်, ဒီးယ့ၣ်ၡူးလၢတၢ်သးအလီၢ်, ဒီးယ့ၣ်ၡူးဂဲၤဆၢထၢၣ်သမူထီၣ်က့ၤ, ယ့ၣ်ၡူးထူၣ်စုညါ, ဒီးယ့ၣ်ၡူးကဲစီၤပၤအံၤ တၢ်သူၣ်ဝံၣ်သးဆၢသ့ၣ်တဖၣ် ပကသးဝံၣ်သကိးတနွံဘၣ်တနွံ, ပကဂုာ်ကျဲးစၢး ဂုာ်ကျဲးစၢး ထဲးအံၤထဲးဘါ ဒီးပကမၤလၤမၤကပီၤသကိးကစၢ်ယွၤ လၢထါသးဝံၣ်အသီအမူးသ့ၣ်တဖၣ် လၢပတသးဝံၣ်အီၤညီနုၢ်သ့ၣ်တဖၣ်န့ၣ် မ့ၢ်တၢ်ဘူးဘၣ်သ့ၣ်ညါဆိလိာ်ပသးစ့ၢ်ကီးန့ၣ်လီၤ. ယ့ၣ်ၡူးလဲၤဆူတၢ်သးအလီၢ်, ဒီးမၤအပျဲၢ်ဆိသိးဒီးအီၤ, ဒီးလၢလၢညါဘၣ်တၢ် ဆိးက့နၤကတုၤတရံးလီၤဆီ, ဒ်သိးကပၢကဝါသိလီၤ, နၤတုၤအသံတ့ၢ်မး. ကျးလီၤအမဲာ်လၢဟီၣ်ခိၣ်နၢ်, ဒီးထုကဖၣ်အပၢ်ဆူမါ, အပၢ်နၢ်ဟူဝဲလီၤ. ဒီးမၢဟီၣ်ခိၣ်ဂီၤကုၢ်တဂၤ, မၤဆူၣ်ထီၣ်က့ၤအဂံၢ်အဘါ, ကတိၤမူထီၣ်အီၤလီၤ. ဟဲက့ၤဝဲဆူအပၢ်, ဒီးထံၣ်အမံၤသပ့ၤဝဲဒီး, ထိၣ်ဂဲၤဒီးထံၣ်ဝဲဒၣ်, ယပျဲယမိၢ်သးမိၢ်တဖၣ်, ဆိသိဒီးယၤတသ့ဘၣ်, ကထၢမၤထုကဖၣ်. ဒီးကွၢ်ကဒီးအမုၢ်ဘၣ်လံ, အဒၣ်ယူဒၤဟဲလၢထးခံ, ဒီးပှၤဂီၢ်မုၢ်ဖးဒိၣ်, နမုၢ်ယ့ၣ်ၡူးန့ၣ်ဟဲပနီၣ်, ဒီးပှၤဂီၢ်မုၢ်ဟဲဖီၣ်န့ၢ်အီၤ, စံးဆူတၢ်လီၢ်အခိၣ်. ဒီးယၤတဂၤမ့ၢ်ဘၣ်တၢ်နာ်, ဒီးမုၢ်ဒီးထံမ့ၢ်ဟးကွံာ်ယၤ, ဆီလီၤယသးသ့ဧါ, ဂ့ၤလၢပှၤလီၤယဒီးယတဲ, ပာ်က့ၤယသးဆူဆူကလဲာ်, ဒီးစံးဖဲဒၣ်နသး. ကသးဝံၣ်က့ၤကတၢၢ်တဘျီနီၤ. ယ့ၣ်ၡူးလဲၤဆူတၢ်သးအလီၢ်, ဒီးမၢအပျဲၢ်ဆိသိဒီးအီၤ, ဒီးလၢလၢညါဘၣ်တၢ်, ဆိးက့နၤမၤတုၤတရံးလီၤဆီ, ဒ်သိးကပၢကဝါသိလီၤ, နၤတုၤအသံ သးဘိစီဆှံယွၤပကစၢ်ဧၢ, တၢ်ဘျုးဒိၣ်နီၢ်မး လၢကစၢ်ပာ်မူဒံးပှၤ, ဒီးဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ယွၤ တကတီၢ်ဘၣ်တကတီၢ်, ဒီးတဟါအံၤစ့ၢ်ကီးပအိၣ်ဒီး လံာ်တၢ်တၢ်ဘူၣ်တၢ်ဘါအသိးန့ၣ်ဒီး ပဟဲဒီးပာ်ဖှိၣ်ထီၣ်ဘၣ်ပသး လၢသးတဖျၢၣ်ဃီ ဘူၣ်ထီၣ်ဘါထီၣ်ဘၣ်ယွၤ လၢသးတဖျၢၣ်ဃီဒ်သိးအံၤအဃိန့ၣ်ဒီးပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တချုးတၢ်ဘူၣ်တၢ်ဘါဆၢကတီၢ်ဒံးဘၣ်ဒီး ပအိၣ်ဒီးတၢ်သးဝံၣ်စံးထီၣ်ပတြၢၤမၤလၤမၤကပီၤကစၢ် လၢထါသးဝံၣ်အသီ ထါသးဝံၣ်အမုာ်သ့ၣ်တဖၣ်အဃိန့ၣ်ဒီးပၢ်ဧၢ, ဆိၣ်ဂ့ၤဒီး ကွၢ်ကွံာ်ပှၤကိးဒံနီၢ်ဂၤဒဲး လၢစံးထီၣ်ပတြၢၤမၤလၤမၤကပီၤကစၢ်လၢသူၣ်လၢသး လၢသးတဖျၢၣ်ဃီအသိးန့ၣ်ဒီးကစၢ်ဧၢ, တၢ်အိၣ်မူဆူညါ ပကစံးထီၣ်ပတြၢၤမၤလၤမၤကပီၤဘၣ်ဒံးကစၢ် ဒိၣ်န့ၢ်အါန့ၢ်ဒံးလီၤ. ဒီးပကဟ့ၣ်လီၤဘၣ်ဒံးပသူၣ် ပနီၢ်ခိနီၢ်သးပတၢ်ဆၢကတီၢ်လၢယွၤအဂီၢ် ဒိၣ်န့ၢ်အါန့ၢ်ဒံးလီၤကသ့န့ၣ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤပှၤကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ်က့ၤ ပဒီပုၢ်ဝဲၢ်သရၣ်မုၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢဟ့ၣ်ဆၢဟ့ၣ်ကတီၢ် ဒီးမၤသကိးတၢ်လၢတၢ်သးဝံၣ်စံးထီၣ်ပတြၢၤမၤလၤမၤကပီၤသကိးကစၢ်ယွၤတဘျီအံၤ, ကစၢ်ဆိၣ်ဂ့ၤဒီးကွၢ်က့ၤအဝဲသ့ၣ်တဖၣ်တၢ်အိၣ်မူဆူညါ ကစၢ်ကသူလုၢ်ဒိၣ်ပှ့ၤဒိၣ်ဒံးအဝဲသ့ၣ်တဖၣ် ဒီးကဘၣ်မၤဒံးကစၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် လၢတၢ်မ့ၢ်တၢ်တီ လၢသူၣ်လၢသးတၢ်မ့ၢ်တၢ်တီနီၢ်နီၢ်, ဒီးကစၢ်ဧၢ, ပကစံးထီၣ်ပတြၢၤမၤလၤမၤကပီၤဘၣ်ဒံးကစၢ် လၢသူၣ်လၢသးတၢ်မ့ၢ်တၢ်တီ ဒီးဆူညါစ့ၢ်ကီးကစၢ်ကသူဒံးပှၤဒိၣ်ဒိၣ်မုၢ်မုၢ် လၢကစၢ်တၢ်ဖံးတၢ်မၤပူၤကသ့န့ၣ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤ ပတၢ်ဘူၣ်တၢ်ဘါတကတီၢ်အံၤ စးထီၣ်လၢအခီၣ်ထံးတုၤလီၤလၢအကတၢၢ် ကစၢ်ကအိၣ်ဒီးပှၤ ကစၢ်လၢဃုာ်တၢ်ဒီးပှၤ ကစၢ်ယွၤကလုၢ်ကထါလၢပကနၢ်ဟူအီၤသ့ၣ်တဖၣ်အံၤ ကမ့ၢ်တၢ်လၢအကဲထီၣ်က့ၤသးတၢ်ဂံၢ်တၢ်ဘါနီၢ်နီၢ်လၢပှၤကိးဒံနီၢ်ဂၤဒဲးအဂီၢ်, တၢ်ဃ့ကသ့ၣ်ညါတထံလၢ်လၢ် ကမ့ၢ်တၢ်လၢထီၣ်ဘးဆူကစၢ်အဂီၢ်ထံး, ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ် တယုၢ်ဘၣ်တယုၢ် ကမ့ၢ်တၢ်လၢထီၣ်ဘးဆူကစၢ်အဂီၢ်ထံး ကမ့ၢ်တၢ်လုၢ်လၢအစီဆှံကသ့န့ၣ်အီၤန့ၣ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပျၢ်လၢ်ကွံာ်က့ၤ မ့ၢ်ပတၢ်ဂံၢ်စၢ်ဘါစၢ် တၢ်တီတလိၤစီဆှံလၢအိၣ်ဒီးပှၤသ့ၣ်တဖၣ် သ့စီမၤစှီထီၣ်ကွံာ်ပှၤ ဒီးတူၢ်လိာ်ဘၣ်ပှၤ တူၢ်လိာ်ဘၣ်ပနီၢ်ခိနီၢ်သးပတၢ်ဆၢကတီၢ်ခဲလၢာ် ဒီးတူၢ်လိာ်ဘၣ်ပတၢ်ဘူၣ်ထီၣ်ဘါထီၣ်ယွၤတကတီၢ်အံၤ ဒီးပအးလီၤဆူကစၢ်စုပူၤ လၢနဖိခွါခရံာ်တဂၤဃီမံၤန့ၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤ ပသ့ၣ်ညါလၢပတၢ်ဆၢကတီၢ်ဘၣ်လံအဃိသတးန့ၣ် ပကဆၢထၢၣ်သးသကိးပိာ်မုၣ်ကရၢမိထိၣ်တၢ်သးဝံၣ်န့ၣ်လီၤ. အိၣ်ဝဲလၢအနုာ်စီဆှံအပူၤလီၤ. အိၣ်ဘှီၣ်ကလာ်လၢအမဲာ်ညါ ပှၤဟီၣ်ခိၣ်ဖိခဲလၢာ်သ့ၣ်ဧၢ. ပဘါထုကဖၣ်, စံးဘျုးက့ၤနၤတၢ်အဲၣ်ပၢ်ကစၢ်ယွၤဧၢ, နစိာ်ဆှၢခီဖျိတ့ၢ်ပှၤ, နဆိၣ်ဂ့ၤတ့ၢ်ပှၤ, တနံၤအံၤပမူတ့ၢ် ပလဲၤခီဖျိဘၣ်တ့ၢ်တၢ်, ပပှဲၤမးဒီးနဘျုးနဖှိၣ်နတၢ်ဆိၣ်ဂ့ၤလၢလၢပှဲၤပှဲၤအဃိတၢ်ဘျုးဒိၣ်မးန့ၣ်လီၤ. လၢမုၢ်ခုၣ်လီၤအဆၢကတီၢ်ဒၣ်လဲာ် နထုးဖှိၣ်ဂာ်ဖှိၣ်ဝၢ်ဖှိၣ်ပှၤလၢသရိာ်စီဆှံပူၤ လၢပကဟဲဘူၣ်ဘါမၤလၤကပီၤဘၣ်နၤအဂီၢ်လီၤ. ဆၢကတီၢ်နၣ်ရံၣ်ခဲအံၤစ့ၢ်ကီး လၢပတၢ်ဘူၣ်ထီၣ်ဘါထီၣ်နၤစ့ၢ်ကီး ပဃ့ဆိနၤ ပကွဲမုာ်နၤ နကဆိၣ်ဂ့ၤပှၤ နကပၢပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ, ယွၤကလုၢ်ကထါ တၢ်ဟ့ၣ်ဘါလၢကကတိၤတၢ်ဒီးပှၤ ထါယူၢ်ဖျၢၣ်လၢပကသးဝံၣ်စံးထီၣ်ပတြၢၤကစၢ်ယွၤ, ပနာ်သပှၢ်တၢၢ်လၢကမ့ၢ်က့ၤတၢ်လၢကရၢက့ၤသးတၢ်ဂံၢ်တၢ်ဘါလၢပဝဲယွၤပှၤမုၣ်ကိးဂၤဒဲးအဂီၢ်, ဒီးကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ်, တၢ်ထုကဖၣ်သကွံၢ်ညါလၢကဘၣ်တၢ်ဆှၢလီၤလၢခၢၣ်စးဒၣ်လဲာ်, ကမ့ၢ်တၢ်လုၢ်လီၤထီၣ်ဘးဆူနအိၣ်, ဒီးကမ့ၢ်တၢ်လၢဒုးကျၢၢ်ဘၢက့ၤပှၤလၢတၢ်လၢတၢ်ပှဲၤ, စဲးဖီကဟၣ် တၢ်ပီးတၢ်လီခဲလၢာ် ပဒိးအလီၤပသးလၢကစၢ်အစုပူၤ, ပၢပၢဆှၢခရံာ်အပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤလၢမူခိၣ်ဧၢ. ပဝဲကမျၢၢ်ခဲလၢာ်အဂီၢ်န့ၣ် ပကသးဝံၣ်သကိးတၢ် ထါအသီန့ၣ် 54, ထါအသီ 54, ကစၢ်ဟ့ၣ်ဂံၢ်ဘါပှၤဧၢ, ထါအသီ 54, ကစၢ်ဟ့ၣ်ဂံၢ်ဘါပှၤဧၢ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ပကသးဝံၣ်သကိးကိးဆၢဒဲးတက့ၢ်. လၢတၢ်ကစီၣ်အဂီၢ်န့ၣ် ပသရၣ်မုၣ်ဃုထၢထီၣ်လံာ်စီဆှံထဲတတီၤန့ၣ်လီၤ. လံာ်ထါစံးထီၣ်ပတြၢၤ 73 အဆၢဖိ 26, လံာ်ထါစံးထီၣ်ပတြၢၤ 73 အဆၢဖိ 26, ယညၣ်, ဒီးယသးလၢာ်ဝဲလီၤ. မ့ၢ်ယွၤယသးအလၢာ်, ဒီးယဂီၢ်န့ၣ်လီၤထူလီၤယိာ်လီၤ. ယညၣ်, ဒီးယသးလၢာ်ဝဲလီၤ. ယွၤမ့ၢ်ယသးအလၢာ်, ဒီးယဂီၢ်န့ၣ်လီၤထူလီၤယိာ်လီၤ. တဟါညါအံၤ ပှၤလၢ ပှၤကစၢ်ယွၤအကလုၢ်ကထါန့ၣ် မ့ၢ်ဝဲဒၣ်ပနီသရၣ်မုၣ်စ့စ့န့ၣ်လီၤ. ဖဲလီၤက့ၤတၢ်ဆၢကတီၢ်လၢအဝဲအစုပူၤလၢပှဲၤန့ၣ်လီၤ. အဆ ဆိန့ၣ်နီၤ သးခုဒီးစံးဘျုးဘၣ်ကစၢ်အဘျုးအဖှိၣ်ဒိၣ်နီၢ်မး, ဒီးအဆိကတၢၢ်န့ၣ်နီၤ ဟါလၢအဂ့ၤ, နံၤလၢအဂ့ၤ, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တဟါညါအံၤန့ၣ်နီၤ ပဝဲသ့ၣ်တဖၣ် ပကဟ့ၣ်ဂံၢ်ဘါလိာ်ပသးလၢကစၢ်ယွၤကလုၢ်ကထါန့ၣ်နီၤ ယဃုထၢထီၣ်ဝဲဒၣ်လံာ်စီဆှံန့ၣ်ခံတီၤန့ၣ်လီၤ. တတီၤတီၤဒု မုၢ်ကပပူၤဒ်မိၢ်သရၣ်မုၣ်ဖးဖျါထီၣ်ဝဲလံ, ဘၣ်ဆၣ်သနာ်က့ ယကက့ၤဖးဖျါထီၣ်ကဒီးအသီတဘျီန့ၣ်လီၤ. ထါစံးထီၣ်ပတြၢၤ ယူၢ် 73 အဆၢဖိ 16, ယညၣ်ဒီးယသးလၢာ်ဝဲလီၤ. ယွၤမ့ၢ်ယသးအလၢာ်, ဒီးယဂီၢ်န့ၣ်လီၤထူလီၤယိာ်လီၤ. ပမ့ၢ်ကွၢ်လံာ်စီဆှံတတီၤဝဲန့ၣ် မ့ၢ်ဝဲဒၣ်စီၤအၤစါအထါလီၤ. ဒီးစီၤအၤစါန့ၣ်နီၤ အနီၢ်ကစၢ်ဝဲ အဝဲတဲဝဲဒၣ်, အဝဲကွဲးဝဲဒၣ်, ဒီးအဝဲစံးဝဲဒၣ်နီၤ ယညၣ်ဒီးယသးလၢာ်ကွံာ်ဝဲဒၣ်န့ၣ်လီၤ. ဘၣ်မနုၤလဲၣ်နီၤ အဝဲနီၢ်ကစၢ်အနီၢ်ခိန့ၣ် လီၤဘှံးလီၤတီၤ, ဒီးတကးဒံးဘၣ်အနီၢ်ခိန့ၣ် ဆူးဆါ, ဒီးအသးလၢာ်ဝဲဒၣ်, ဒီးအသးလီၤဘှံးလီၤတီၤဝဲဒၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် မ့ၢ်ကစၢ်တဂၤလၢဒုးဆူၣ်ထီၣ်က့ၤအသးနီၤ, အဝဲနီၢ်ကစၢ်တဲဝဲဒၣ်လၢ ယွၤမ့ၢ်ယသးအလၢာ်, အဃိသတးန့ၣ်နီၤ ယွၤကစၢ်ယွၤန့ၣ် မ့ၢ်ကစၢ်တဂၤလၢအဒုးဆူၣ်ထီၣ်က့ၤအသး, ဒ်န့ၣ်အသိး ကစၢ်ယွၤန့ၣ်မ့ၢ်ဝဲဒၣ်အဝဲအဂီၢ်လီၤထူလီၤယိာ်လီၤ. အန့ၣ်အဃိသတးလံာ်စီဆှံတတီၤညါအံၤ ပာ်ဖျါဝဲဒၣ် စီၤအၤစါန့ၣ်တဲဝဲဒၣ်လၢ ကစၢ်ယွၤန့ၣ်မ့ၢ်ဝဲဒၣ်ယသးအလၢာ်, ဒီးယဂီၢ်န့ၣ်လီၤထူလီၤယိာ်လီၤ. ပမ့ၢ်ကွၢ်လၢအဆၢဖိ 1, 2, 3 န့ၣ် ပကထံၣ်ဘၣ်စီၤအၤစါအတၢ်ကွဲးန့ၣ် ပာ်ဖျါဝဲဒၣ်လၢ ကစၢ်ယွၤန့ၣ် အဝဲဂ့ၤဝဲဒၣ်လၢ ပှၤအံၣ်စရ့လးဖိအဂီၢ်န့ၣ်ထီဘိန့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သးဘၣ်ဒိ, ဒီးတၢ်သးဘၣ်ဒိလၢမနုၤအဃိလဲၣ်. ပှၤတတီတလိၤသ့ၣ်တဖၣ်န့ၣ် ပထံၣ်ဘၣ်လၢ ဟူးထီၣ်ပသီထီၣ်, ပှၤတတီတလိၤသ့ၣ်တဖၣ်န့ၣ် ဘၣ်ဘျုးဘၣ်ဆိၣ်ဂ့ၤ, အန့ၣ်အဃိသတးတၢ်ထံၣ်, တၢ်ကွၢ်ဒီးတၢ်သးဘၣ်ဒိဝဲဒၣ်န့ၣ်လီၤ. အန့ၣ်အဃိသတးန့ၣ် လီၤပလိာ်ဒီးခ့ခါဆၢကတီၢ်ခဲအံၤ, တၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢအကီခဲ, လီၤပျံၤလီၤဘၣ်ယိၣ်ဘၣ်ဘီလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အဝဲဂ့ၤဝဲဒၣ်လၢပဂီၢ်ထီဘိတဘိယူၢ်ဃီန့ၣ်လီၤ. ပထံၣ်ဘၣ်လၢခဲအံၤန့ၣ် ပှၤအဲၣ်ပှၤသီသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤတၢ်အၢတၢ်သီလီၤ. ဘၣ်ဆၣ်သနာ်က့ အဝဲသ့ၣ်တဖၣ်အတၢ်အိၣ်မူအသးသမူန့ၣ်ထီ, အတၢ်အိၣ်မူန့ၣ်တလၢာ်ကွံာ်ဘၣ်. ပှၤအၢပှၤသီသ့ၣ်တဖၣ်န့ၣ် ဒိၣ်စိဒိၣ်ကမီၤအဖၢမုၢ်လီၤ. ဒီးတကးဒံးဘၣ် ပှၤအၢပှၤသီသ့ၣ်တဖၣ်န့ၣ် ဂုၤထီၣ်ပသီထီၣ်အဖၢမုၢ်လီၤ. အန့ၣ်သတးပဝဲသ့ၣ်တဖၣ်ပထံၣ် အဝဲသ့ၣ်တဖၣ် ဒိၣ်စိဒိၣ်ကမီၤသး ပကွၢ်န့ၣ် ပသးလၢာ်, ပသူၣ်လီၤဘှံး ပသးလီၤတီၤဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢစီၤယိၤဘးအတၢ်အိၣ်မူန့ၣ် စီၤယိၤဘးတခီန့ၣ် အဝဲန့ၣ်တသ့ၣ်ညါတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်နာ်န့ၢ်အီၤ. ဘၣ်မနုၤလဲၣ်, စီၤယိၤဘးန့ၣ် မ့ၢ်ပှၤတဂၤလၢအတီဒီးကစၢ်ယွၤ, ဒီးမ့ၢ်ပှၤတဂၤလၢအလၢအပှဲၤတဂၤလီၤ. ပသ့ၣ်ညါလၢကစၢ်ယွၤနာ်န့ၢ်အီၤအဃိသတးန့ၣ် ပထံၣ်ဘၣ်လၢ အဖိမုၣ်ဖိခွါလၢအအဲၣ်ဝဲသ့ၣ်တဖၣ်န့ၣ်သံ, ဒီးအတၢ်ထူးတၢ်တီၤသ့ၣ်တဖၣ်န့ၣ်လီၤမၢ်, ဒီးဆၣ်ဖိကီၢ်ဖိသ့ၣ်တဖၣ်လီၤမၢ်, ဒီးတၢ်သ့ၣ်တဖၣ်အံၤအဖီခိၣ်န့ၣ် အဝဲတကအုကစွါဝဲဒၣ်ကစၢ်ယွၤဘၣ်. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်လၢ ယိၤဘးအဆၢဒိၣ် 3 ဖဲန့ၣ်န့ၣ် ပကထံၣ်ဘၣ် စီၤယိၤဘးန့ၣ် အဝဲအဲၣ်ထီၣ်ဝဲဒၣ်အထးခိၣ် ဘၣ်ဃးဒီးအမုၢ်နံၤမုၢ်သီ, တဲဝဲဒၣ်လၢ ယမ့ၢ်တဟဲအိၣ်ဖျဲၣ်လၢ အဆၣ်ခီၣ်ထံးန့ၣ်ဂ့ၤလီၤ. လၢအတၢ်ကွၢ်ဆၢၣ်မဲာ်အပူၤ, ဘၣ်ဆၣ်သနာ်က့ တပာ်ဒံးပာ်ကမၣ်ကစၢ်ယွၤဘၣ်. ဘၣ်ဆၣ်သနာ်က့န့ၣ် အဝဲကအုကစွါထီၣ်ဝဲဒၣ်လၢ ယမ့ၢ်တဟဲအိၣ်ဖျဲၣ်ထီၣ်န့ၣ် အဂ့ၤကတၢၢ်လီၤ. ဘၣ်သ့ၣ်သ့ၣ်တဘျီတခီၣ်လၢပတၢ်ကွၢ်ဆၢၣ်မဲာ်အပူၤန့ၣ် ပဝဲသ့ၣ်တဖၣ်စ့ၢ်ကီး ပကတဲဘၣ်ပမုၢ်နံၤမုၢ်သီလီၤ. ပမ့ၢ်တဟဲအိၣ်ဖျဲၣ်ထီၣ်န့ၣ် အဂ့ၤကတၢၢ်န့ၣ်လီၤ. ပကတဲဘၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢစီၤယိၤဘးန့ၣ် အဝဲ အတၢ်အိၣ်မူန့ၣ် အသးလၢာ်ဝဲဒၣ်လီၤ. ဘၣ်မနုၤလဲၣ်, အနီၢ်ခိန့ၣ် လီၤဘှံးလီၤတီၤ, ဒီးအနီၢ်ခိန့ၣ်ဆူးဆါဝဲဒၣ်. အဃိသတးန့ၣ် အဝဲအသးလၢာ်ကွံာ်ဝဲဒၣ်လီၤ. ဘၣ်ဆၣ်သနာ်က့န့ၣ် စီၤယိၤဘးန့ၣ် မ့ၢ်ပှၤတဂၤလၢအတီဒီးကစၢ်ယွၤ, ဒီးတကးဒံးဘၣ်ကစၢ်ယွၤန့ၣ် ဂ့ၤဝဲဒၣ်လၢအဂီၢ်, ဒီးအန့ၣ်အဃိသတးန့ၣ် လၢလီၢ်ခံန့ၣ် တၢ်ဆိၣ်ဂ့ၤခံစးလၢကစၢ်ယွၤကတဲာ်ကတီၤလၢစီၤယိၤဘးအဂီၢ်န့ၣ် အဝဲဒိးန့ၢ်ဘၣ်ဝဲဒၣ်န့ၣ်လီၤ. အဃိသတးမုၢ်မဆါတနံၤအံၤ ပဝဲသ့ၣ်တဖၣ်စ့ၢ်ကီး ပဘၣ်ကွၢ်ဆၢၣ်မဲာ်ဘၣ်တၢ်အါမံၤအါမံၤလီၤ. ပနီၢ်ခိအတၢ်ကွၢ်ဆၢၣ်မဲာ်, ပမဲာ်အတၢ်ကွၢ်ဆၢၣ်မဲာ် ပတၢ်ထံၣ်, ပသူၣ်လီၤဘှံးပသးလီၤတီၤ, ဒီးတဘျီတခီၣ်န့ၣ် ပသးလၢာ်ကွံာ်ဝဲဒၣ်ပတၢ်အိၣ်မူအိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ် ပထံၣ်ပနၢ်ဟူ နီၢ်ပပှၤကလုာ်ပှၤကညီသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲ နီၢ်ပပှၤကလုာ်သ့ၣ်တဖၣ်န့ၣ် ဘၣ်တၢ်မၤအၢမၤနးအဝဲသ့ၣ်တဖၣ် ပနၢ်ဟူ ပထံၣ် ဘၣ်ဆၣ်သနာ်က့ ပမၤစၢၤအဝဲသ့ၣ်တဖၣ်န့ၣ် တၢ်မနုၤမးတသ့ဘၣ်. ထဲတမံၤဧိၤန့ၣ် ပသူၣ်လီၤဘှံး ပသးလီၤတီၤ ဒီးပကွၢ်ပှၤအၢပှၤသီသ့ၣ်တဖၣ်န့ၣ် မၤအၢမၤသီဝဲဒၣ် ပပှၤကလုာ်ပှၤကညီသ့ၣ်တဖၣ် ပပှၤကလုာ်ပှၤကညီသ့ၣ်တဖၣ်အဃိသတးန့ၣ် ပကွၢ်ဒီးပသူၣ်လီၤဘှံး ပသးလီၤတီၤဝဲဒၣ်န့ၣ်လီၤ. အန့ၣ်အဃိသတးန့ၣ် ပထံၣ်ဘၣ်လၢ ပထံပကီၢ် ပကီၢ်ပယီၤန့ၣ် ပတၢ်အိၣ်မူခါဆူညါစ့ၢ်ကီး နံၣ်လၢခါဆူညါတဘျီတခီၣ် ပဆိကမိၣ် ပကိၢ်ပဂီၤတၢ်လၢတၢ်ဖံးအီၣ်မၤအဂီၢ်အဂီၢ်, ပကိၢ်ပဂီၤတၢ်လၢပဖိပလံၤသ့ၣ်တဖၣ် တၢ်အိၣ်မူတၢ်ကူၣ်ဘၣ်ကူၣ်သ့န့ၣ် ပကဘၣ်လဲၤဆှၢအီၤလၢဖဲလဲၣ်, ပကိၢ်ပဂီၤတၢ်လၢပဖိပဝါသ့ၣ်တဖၣ်အဂီၢ် လၢတၢ်ဖံးတၢ်မၤခါဆူညါပတၢ်အိၣ်မူအဂီၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပမၤတၢ်မနုၤမးတသ့ဘၣ်. ပဆိကမိၣ်ဒီးပသူၣ်လီၤဘှံးပသးလီၤတီၤ, ဘၣ်ဆၣ်သနာ်က့န့ၣ် ဒ်စီၤအၤစါတဲဝဲအသိးလီၤ. ယွၤမ့ၢ်ယသးအလၢာ်, ဒီးယွၤန့ၣ်မ့ၢ်ဝဲဒၣ်ယဂီၢ်ထီဘိန့ၣ်လီၤ. အန့ၣ်အဃိသတးန့ၣ် ကစၢ်ယွၤန့ၣ် မ့ၢ်ကစၢ်ယွၤတဂၤလၢ ကဟ့ၣ်ဆူၣ်ထီၣ်ဝဲဒၣ် ပသးအဂံၢ်အဘါ, ဒီးတကးဒံးဘၣ်န့ၣ် ကစၢ်ယွၤန့ၣ်မ့ၢ်ဝဲဒၣ်ပဂီၢ်လီၤထူလီၤယိာ်လီၤ. အန့ၣ်အဃိသတးန့ၣ် ကစၢ်ယွၤန့ၣ် မ့ၢ်ပဂီၢ်လီၤထူလီၤယိာ်အသိးန့ၣ် အခီၣ်ထံးန့ၣ် ကစၢ်ယွၤတ့ပှၤလၢအနီၢ်ကစၢ်, ဒီးပဝဲသ့ၣ်တဖၣ်န့ၣ် ကစၢ်ယွၤန့ၣ် ပပာ်အီၤလၢကစၢ်ယွၤ, ဒီးပဝဲသ့ၣ်တဖၣ်စ့ၢ်ကီး ပကဲထီၣ်အဖိမုၣ်ဖိခွါသ့ၣ်တဖၣ်, ဒီးပဝဲလၢကစၢ်ယွၤန့ၣ် လၢပဝဲနၤယၤသ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်လီၤထူလီၤယိာ်န့ၣ်လီၤ. အန့ၣ်အဃိသတးန့ၣ် တနံၤညါအံၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပဝဲသ့ၣ်တဖၣ်တၢ်ဆူးတၢ်ဆါန့ၣ် ဘၣ်ပှၤအမျိုးမျိုးလီၤ. တဘျီတခီၣ်န့ၣ် cancer အတၢ်ဆူးတၢ်ဆါသ့ၣ်တဖၣ် ပနၢ်ဟူပဒီပုၢ်ဝဲၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်န့ၣ်အဃိသတး မ့ၢ်နီၢ်ပသူၣ်လီၤဘှံးပသးလီၤတီၤ ပသးကညီၤအီၤဘၣ်ဆၣ်န့ၣ် ပမၤစၢၤအီၤတသ့ဘၣ်. တကးဒံးဘၣ် တနီၤနီၤပှၤဆူးပှၤဆါလၢအမ့ၢ်သွေးတိုးသ့ၣ်တဖၣ် ဆီးချိုသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် အိၣ်အါမး မၤလီၤဘှံးလီၤတီၤဝဲဒၣ်ပနီၢ်ခိ တကးဒံးဘၣ်မၤလီၤဘှံးလီၤတီၤဝဲဒၣ်ပသးန့ၣ်လီၤ. အန့ၣ်အဃိသတးန့ၣ် ပဝဲသ့ၣ်တဖၣ်ဒ်ကစၢ်ယွၤကလုၢ်ကထါ တဲဘၣ်ပှၤအသိးလီၤ. ပှၤလၢအသန့ၤအသးလၢယွၤလၢအတၢ်သန့ၤအလီၢ် မ့ၢ်ယွၤန့ၣ်ဘၣ်ဆိၣ်ဂ့ၤလီၤ. ပှၤလၢအသန့ၤအသးလၢကစၢ်ယွၤ ဒီးလ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤအလၢအလီၢ်လီၤ. အန့ၣ်သတးပဝဲနၤယၤသ့ၣ်တဖၣ်န့ၣ် လၢပတၢ်အိၣ်မူန့ၣ် ပကထံၣ်လၢကစၢ်ယွၤန့ၣ် ဂ့ၤဝဲဒၣ်လၢပဂီၢ်အသိးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်လ့ၣ်ကွၢ် ဒီးပကဘၣ်သ့ၣ်ညါ ဒီးပကဘၣ်အိၣ်ပသးလၢကစၢ်ယွၤန့ၣ် ထီဘိလီၤ. လၢပတၢ်အိၣ်မူပတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ်မ့ၢ်ကစၢ်တဂၤလၢ အဒုးဆူၣ်ထီၣ်က့ၤပသး ဒီးပဝဲသ့ၣ်တဖၣ်မ့ၢ်ဝဲဒၣ်ပသးအလၢာ် ဒီးပဝဲသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်န့ၣ် ပဝဲသ့ၣ်တဖၣ်န့ၣ် ကစၢ်ယွၤန့ၣ် လၢပဂီၢ်န့ၣ် မ့ၢ်ဝဲဒၣ်လီၤထူလီၤယိာ်လီၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါတၢတဘီန့ၣ်လီၤ. ခံခါတခါန့ၣ် ဖျါဖဲဝဲဒၣ် 1 ၡမူၤအ့လးအဆၢဒိၣ် 7 အဆၢဖိ 12 ဘၣ်နီၤ. ဒီးစီၤၡမူၤအ့လးဟံးန့ၢ်လၢၢ်တဖျၢၣ်, ဒီးပာ်ဝဲလၢမံးစပၤဒီးၡ့အဘၢၣ်စၢၤ, ဒီးယုၢ်ဝဲအမံၤလၢအ့ဘ့ၤန့စၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤန့ၣ်လီၤ. လံာ်စီဆှံတတီၤဝဲန့ၣ် မ့ၢ်လံာ်စီဆှံတတီၤလၢ ကစၢ်ယွၤန့ၣ် အဝဲမၤစၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်နီၤ ပှၤအံၣ်စရ့လးဖိသ့ၣ်တဖၣ်လၢ အဂ့ၢ်ဘၣ်တၢ်ပာ်ဖျါအီၤလၢ 1 ၡမူၤအ့လးအပူၤန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးအပှၤလုၢ်တၢ်အဒိၣ်လၢအမ့ၢ်ဝဲဒၣ်စီၤယံးလံနီၤ. တၢ်လၢစီၤယံးလံန့ၣ် အဖိခွါသ့ၣ်တဖၣ်န့ၣ် အဝဲမ့ၢ်ဒၣ်ပှၤလုၢ်တၢ်အဒိၣ်လီၤ. ဘၣ်ဆၣ်သနာ်က့န့ၣ် အဖိခွါသ့ၣ်တဖၣ်န့ၣ် တပိာ်ဝဲဒၣ်ကစၢ်ယွၤအကျဲဘၣ်, တသ့ၣ်ညါကစၢ်ယွၤဘၣ်. အဝဲသ့ၣ်တဖၣ်န့ၣ် လူၤဖဲသးမၤဖဲသးလီၤ. ပှၤအံၣ်စရ့လး ပှၤလုၢ်တၢ်အဒိၣ်လၢအဆှၢဝဲဒၣ်ပှၤအံၣ်စရ့လးဖိတဂၤအံၤ ပှၤစီၤယံးလံန့ၣ် အနီၢ်ကစၢ်ဒၣ်ဝဲအဖိ အဖိမ့ၢ်တပိာ်အကျဲဒုး ပှၤအံၣ်စရ့လးဖိသ့ၣ်တဖၣ်ဒုး ပတဲအလီၢ်တအိၣ်ဘၣ်နီၤ. ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဃၣ်ကွံာ်အသးလၢကစၢ်ယွၤ ဘါထီၣ်ဝဲဒၣ်ဘၤလးသ့ၣ်တဖၣ် ဒီးဘါထီၣ်ဝဲဒၣ်တၢ်ဘါအဂုၤအဂၤသ့ၣ်တဖၣ် အဝဲသ့ၣ်တဖၣ်လူၤဖဲသးမၤဖဲသးအဃိသတးန့ၣ် ကစၢ်ယွၤန့ၣ် ကစၢ်ယွၤအလၤကပီၤန့ၣ် ဟးထီၣ်ကွံာ်ဝဲဒၣ်လၢအလိၤလီၤ. ကစၢ်ယွၤအလၤကပီၤန့ၣ် တအိၣ်ဝဲဒၣ်လၢအဝဲသ့ၣ်တဖၣ်အလိၤဘၣ်. ဖဲန့ၣ်အဆၢကတီၢ်န့ၣ် ပှၤဖလ့ၡတးဖိသ့ၣ်တဖၣ်န့ၣ် ဟဲဒုးဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လီၤ. ဖဲန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟံးထီၣ်ဝဲဒၣ် ယွၤတလါစီဆှံ, ဟံးထီၣ်ဝဲဒၣ်ယွၤတလါစီဆှံဘီန့ၣ် အဝဲသ့ၣ်တဖၣ်ဒုးတၢ်ဒီးပှၤဖလ့ၡတးဖိလီၤ. ဘၣ်ဆၣ်သနာ်က့န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် တမၤနၢၤဝဲဒၣ်ပှၤဖလ့ၡတးဖိသ့ၣ်တဖၣ်ဘၣ်. မ့မ့ၢ်တခီန့ၣ် ပှၤဖလ့ၡတးဖိသ့ၣ်တဖၣ်န့ၣ် စိာ်ကွံာ်ဝဲဒၣ် အဝဲသ့ၣ်တဖၣ် ယွၤအတလါစီဆှံ ဘီက့ၤစိာ်ကွံာ်ဝဲဒၣ်. ဖဲန့ၣ်အဆၢကတီၢ်န့ၣ် စီၤယံးလံအဖိခွါခံဂၤန့ၣ် ပှၤမၤသံကွံာ်အီၤ, ဒီးဖဲန့ၣ်န့ၣ်အဆၢကတီၢ်န့ၣ် စီၤယံးလံန့ၣ် အဝဲနၢ်ဟူလၢ အဖိခွါခံဂၤန့ၣ် ပှၤမၤသံကွံာ်အီၤတဘျီဃီန့ၣ် အဝဲစ့ၢ်ကီး လီၤဃံၤဒီးသံဝဲဒၣ်န့ၣ်လီၤ. အဃိန့ၣ် ဖဲပထံၣ်ဘၣ်လၢ ယွၤအလၤကပီၤန့ၣ် အဝဲထီၣ်ရၤဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်အလိၤအသးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ပထံၣ်ဘၣ်လၢပှၤဖလံးစတံဖိသ့ၣ်တဖၣ်န့ၣ် မၤအၢမၤသီအီၤ, ဒီးအဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်လီၤ. ဖဲန့ၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ် ထံၣ်သ့ၣ်ညါလီၤက့ၤအသး, အဝဲသ့ၣ်တဖၣ်ပီၢ်ယၢ်လီၤက့ၤအသးဘီန့ၣ် ဟဲက့ၤဝဲဒၣ်လၢ စီၤၡမူၤအ့လးအအိၣ်, အဝဲသ့ၣ်တဖၣ်န့ၣ် တဲာ်လီၤကျဲၤလီၤဝဲဒၣ်အတၢ်သရူးကမၣ် လၢအဝဲသ့ၣ်တဖၣ် မၤကမၣ်တၢ်လီၤ. ပဃၣ်ကွံာ်ပသးလၢကစၢ်ယွၤလီၤ. ပဘါထီၣ်တၢ်ဘါအဂုၤအဂၤသ့ၣ်တဖၣ်လီၤ. ပတဒိကနၣ်ကစၢ်ယွၤအကလုၢ်ဘၣ်လီၤ. ပလူၤဖဲပသးပမၤဖဲပသးလီၤ. ဖဲန့ၣ်န့ၣ် ဝံၡမူၤအ့လးတဲဝဲဒၣ်လၢ ကဲ, သုမ့ၢ်ပီၢ်ယၢ်လီၤက့ၤသုသး, သုမ့ၢ်ဟဲက့ၤလၢကစၢ်ယွၤအအိၣ်န့ၣ် ကစၢ်ယွၤအလၤကပီၤန့ၣ် ကဟဲက့ၤဆူလၢသုအိၣ်လီၤန့ၣ် ဝံၡမူၤအ့လးန့ၣ်တဲဘၣ်အီၤဒ်န့ၣ်, ဒီးဖဲန့ၣ်အဆၢကတီၢ်န့ၣ် ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် မၤဟးဂီၤကွံာ်ဝဲဒၣ် ဘၤလးအဝံသ့ၣ်တဖၣ်, မၤဟးဂီၤကွံာ်ဝဲဒၣ်တၢ်ဘူၣ်တၢ်ဘါအဝဲသ့ၣ်တဖၣ်, ဒီးအဝဲသ့ၣ်တဖၣ်န့ၣ် လၢတၢ်သးတဖျၢၣ်ဃီ လၢတၢ်ပီၢ်ယၢ်လီၤက့ၤအသးနီၢ်နီၢ်န့ၣ် အဝဲသ့ၣ်တဖၣ် ဟဲက့ၤ တီၤလီၤလၢကစၢ်ယွၤအမဲာ်ညါ, ဒီးဃ့ဘါထုကဖၣ် ဒုၣ်တၢ်အီၣ်ဒီးပာ်စီဆှံအသး, မ့မ့ၢ်စီၤၡမူၤအ့လးန့ၣ် လူၤထီၣ်တၢ် လူၤထီၣ်ပာ်တၢ်အဆၢကတီၢ်န့ၣ် ပထံၣ်ဘၣ်လၢ ပှၤဖလံးစတံဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ်ပာ်ဖှိၣ်ထီၣ်အသးလီၤ. ဖဲန့ၣ်အဆၢကတီၢ်ကလဲၤဒုးဝဲဒၣ်, အဝဲသ့ၣ်တဖၣ်လဲၤဒုးဝဲအဆၢကတီၢ်န့ၣ် ကစၢ်ယွၤန့ၣ် အဝဲဆှၢလီၤဝဲဒၣ် လီသီၣ်တဘျီဃီလၢပှၤဖလံးစတံဖိသ့ၣ်တဖၣ်အလိၤ, ဒီးပှၤဖလံးစတံဖိသ့ၣ်တဖၣ်န့ၣ် ပထံၣ်ဘၣ်လၢကစၢ်ယွၤန့ၣ် ကျီသံကွံာ်ဒီးပှၤဖလံးစတံဖိခဲလၢာ်လီၤ. ဖဲန့ၣ်အဆၢကတီၢ်န့ၣ် ပှၤဖလံးစတံဖိသ့ၣ်တဖၣ်ဃ့ၢ်, ဒီးပှၤအံၣ်စရ့လးဖိသ့ၣ်တဖၣ် လူၤဝဲဒၣ်အဝဲသ့ၣ်တဖၣ်န့ၣ်လီၤ. ဖဲန့ၣ်ပထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ် ဖဲလၢအဃၣ်ကွံာ်အသးလၢကစၢ်ယွၤ လူၤဖဲသးမၤဖဲသးအဆၢကတီၢ်န့ၣ် ပထံၣ်ဘၣ်လၢကစၢ်ယွၤန့ၣ် စံၣ်ညီၣ်အီၤလီၤ. ဘၣ်ဆၣ်သနာ်က့ ကစၢ်ယွၤန့ၣ် တမၤဟးဂီၤကွံာ်ဝဲဒၣ် အဝဲသ့ၣ်တဖၣ်အတၢ်အိၣ်မူဘၣ်. အဝဲသ့ၣ်တဖၣ်တသံဘၣ်. ဖဲလၢပှၤအံၣ်စရ့လးဖိသ့ၣ်တဖၣ်န့ၣ် သ့ၣ်ညါလီၤက့ၤအတၢ်ကမၣ် ဟဲက့ၤ ပီၢ်ယၢ်လီၤက့ၤအသးအဆၢကတီၢ်န့ၣ် ကစၢ်ယွၤန့ၣ် အလၤကပီၤန့ၣ် ဟဲက့ၤအိၣ်ဒီးအီၤအသိးန့ၣ် အဝဲသ့ၣ်တဖၣ်လၢလီၢ်ခံန့ၣ် မၤနၢၤတၢ်လီၤ. အဃိသတးပဝဲနၤယၤသ့ၣ်တဖၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိး အါစုအါဘျီန့ၣ် ပတဒိကနၣ်ကစၢ်ယွၤအကလုၢ်ဘၣ်, ပကဃၣ်ကွံာ်ပသးလၢကစၢ်ယွၤ, ပတဘါယွၤဘၣ်, ပတဖးကစၢ်ယွၤအကလုၢ်ကထါဘၣ်, ကွၢ်ပအဲၣ်ဒိးဖဲပသး, ပလူၤဖဲပသးလီၤ. ပမၤဖဲပသးအဆၢကတီၢ်န့ၣ် ပထံၣ်ဘၣ်လၢကစၢ်ယွၤအလၤကပီၤန့ၣ် တအိၣ်ဒီးပှၤဘၣ်. တုၤကစၢ်ယွၤအလၤကပီၤတအိၣ်ဒီးပှၤအဃိသတးန့ၣ် ပတၢ်အိၣ်မူန့ၣ် ပသးလၢာ်ကွဲဒၣ်လီၤ. ပအိၣ်မူတမုာ်လၢၤဘၣ်. တနီၤနီၤပၢ်သ့ၣ်တဖၣ်န့ၣ် မုၢ်ဝါ စးထီၣ်လၢမုၢ်ဂီၤတုၤလၢဟါန့ၣ် မၤလၢာ်ဂီၤဒၣ်အတၢ်ဆၢကတီၢ်လၢ ကအီတၢ်ထံတၢ်နိဧါ, မုၢ်ဝါထီၣ်ဒီးကဟါ, အတၢ်အိၣ်မူန့ၣ် တသ့ၣ်ညါလီၤအသးလၢအလုၢ်အပှ့ၤအိၣ်ဘၣ်. ကမၤတၢ်မနုၤလဲၣ် ကဘၣ်ဆၣ်မၤတၢ်မနုၤလဲၣ် တသ့ၣ်ညါလၢၤဘၣ်. ဘၣ်မနုၤသတးလဲၣ် ယွၤအလၤကပီၤန့ၣ် တအိၣ်လၢအဝဲသ့ၣ်တဖၣ်အလိၤဘၣ်. ဘၣ်မနုၤသတးလဲၣ် အဝဲသ့ၣ်တဖၣ်န့ၣ် တဒိကနၣ်ကစၢ်ယွၤအကလုၢ်ဘၣ်. ဒီးပထံၣ်ဘၣ်လၢပှၤဒ်န့ၣ်သ့ၣ်တဖၣ်န့ၣ် ပမ့ၢ်ဟဲက့ၤလၢကစၢ်ယွၤအအိၣ်, ဒီးပမ့ၢ်ပီၢ်ယၢ်လီၤက့ၤပသး, ဒီးပမ့ၢ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ပမ့ၢ်အိၣ်ဒီးတၢ်ဃ့ဘါထုကဖၣ်သပှၢ်ပှၢ်န့ၣ် ပထံၣ်ဘၣ်လၢကစၢ်ယွၤအလၤကပီၤန့ၣ် ကဟဲအိၣ်ဒီးပှၤ, ဒီးပကမ့ၢ်ပှၤတဂၤလၢကဲဘျုးကဲဖှိၣ်လီၤ. အဃိသတးဟါဒီးကတီၢ်နၣ်ရံၣ်ခဲအံၤန့ၣ် တၢ်ဟ့ၣ်ဂံၢ်ဘါန့ၣ်မ့ၢ်ဒၣ်လံာ်စီဆှံခံတီၤ, တတီၤန့ၣ်ဖျါဖဲဝဲဒၣ် ထါစံးထီၣ်ပတြၢၤ 73 အဆၢဖိ 26, စီၤအၤစါတဲဝဲဒၣ်, ယွၤမ့ၢ်ယသးအလၢာ်, ဒီးယဂီၢ်န့ၣ်လီၤထူလီၤယိာ်လီၤ. အဃိသတးပဝဲနၤယၤသ့ၣ်တဖၣ်ကိးဒံနီၢ်ဂၤဒဲး ပဘၣ်သ့ၣ်ညါလီၤ ကစၢ်ယွၤန့ၣ်မ့ၢ်ဝဲဒၣ်ပသးအလၢာ်, ဒီးပဂီၢ်န့ၣ်လီၤထူလီၤယိာ်န့ၣ်လီၤ. ခံခါတခါန့ၣ် မ့ၢ်ဝဲဒၣ် 1 ၡမူၤအ့လးအဆၢဒိၣ် 7 အဆၢဖိ 12, ဒီးယွၤမၤစၢၤပှၤတုၤခဲအံၤလီၤ. ပဝဲသ့ၣ်တဖၣ်န့ၣ်လၢပတၢ်အိၣ်မူ ပမ့ၢ်ဘၣ်ကွၢ်ဆၢၣ်မဲာ်တုၤ ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ပသ့ၣ်ညါလၢ ယွၤမၤစၢၤပှၤတုၤခဲကနံၣ်န့ၣ်လီၤ. အဃိသတးန့ၣ် ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်တဂၤလၢထီဘိန့ၣ်မၤစၢၤပှၤ, ဒီးထီဘိန့ၣ်အံးထွဲကွၢ်ထွဲပှၤန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်ကိးဒံနီၢ်ဂၤဒဲးပတၢ်အိၣ်မူန့ၣ် ပကအိၣ်ဒီးတၢ်ပာ်ဂံၢ်ပာ်ဘါကစၢ်ယွၤ ဒ်သိးပကဒိးန့ၢ်ဘၣ်ကစၢ်ယွၤထူထူတီတီန့ၣ်လီၤ. ကစၢ်ယွၤကဆိၣ်ဂ့ၤဒၣ်ဝဲကလုၢ်ကထါ, ဒီးကဆိၣ်ဂ့ၤဒၣ်ဝဲပဝဲကိးဒံနီၢ်ဂၤဒဲးန့ၣ်တက့ၢ်. ဒီးပကနၢ်ဟူဘၣ်က့ၤ တၢ်ကစီၣ်ဆီၣ်ထွဲလၢ ပဖိမုၣ်ဖီအ့စ့ဒီးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုး ပစံးဘျုးက့ၤပသရၣ်မုၣ်လၢတၢ်ကစီၣ်တၢ်ဟ့ၣ်ဂံၢ်ဘါလၢအမုာ်ဒိၣ်မး တရံးဃီ ပစံးဘျုးက့ၤပပုၢ်ဖိသ့ၣ်တဖၣ် သးအံၣ်ဆီၣ်ထွဲတၢ်ကစီၣ်ဖိအမုာ်ဝဲအံၤလၢတၢ်သးဝံၣ်ဖိလၢအမုာ်ဒိၣ်မးအဃိ ပစံးဘျုးက့ၤ ပပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်ဒိၣ်မးန့ၣ်လီၤ. ခဲပကလဲၤလၢတၢ်ထၢဖှိၣ်, တၢ်ထၢဖှိၣ်အခါန့ၣ် တၢ်သးဝံၣ်ဝဲဒၣ်လၢ ကရူၢ်လွံၢ်ဖိသၣ်သ့ၣ်တဖၣ် ဒီးတချုးဒံးလၢပလဲၤဒံးလၢတၢ်ထၢဖှိၣ်ဒံးဘၣ်န့ၣ် ပကလုၢ်ထီၣ်ဆိတိၢ်မးပူၤန့ၣ်လီၤ. ပၢ်ကစၢ်ယွၤဧၢ, တၢ်ဘျုးဒိၣ်မး, နဆိၣ်ဂ့ၤပှၤ န့ၢ်တ့ၢ်ပှၤတၢ်အါမးအကျါ, န့ၢ်ပှၤကျိၣ်စ့လၢပကသူအီၤလၢပနီၢ်ခိတၢ်လိၣ်သ့ၣ်တဖၣ်အဂီၢ်လီၤ. ဘၣ်ဆၣ်ဒီး ဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ကျိၣ်စ့လၢနဟ့ၣ်ပှၤအံၤဖဲစိၤဆူနခီၣ်ထံးမဲာ်ညါ လၢပကမၤဘူၣ်နၤအဂီၢ်လီၤ. ခဲလၢကျဲအဘိ မ့ၢ်တကဆှီဘၣ်ဒီး ကစၢ်ကသ့ဝါမၤကဆှီဘၣ်က့ၤအီၤ, ကစၢ်ကသူလၢ်က့ၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်ခါဆူမဲာ်ညါအဂီၢ်, ဆိၣ်ဂ့ၤစုဖိလၢဟ့ၣ်တၢ်သ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်အသးတဖၣ်အသး, ဆိၣ်ဂ့ၤတၢ်အဲၣ်ဆိၣ်ပှၤကိးဂၤဒဲးတက့ၢ် လၢနဖိခွါခရံာ်မံၤအဃိ ပဃ့နၤတၢ်အဲၣ်ပၢ်ယွၤဧၢ. ခဲပကနၢ်ဟူဘၣ်ဖိသၣ်တၢ်သးဝံၣ် ပစံးဘျုးက့ၤ ပဖိမုၣ်ဖိခွါသ့ၣ်တဖၣ် ဟ့ၣ်ထီၣ်တၢ်သးဝံၣ်ဖိ ကလုၢ်ဖိလၢအမုာ်ဒိၣ်မးအဃိသတးန့ၣ်လီၤ. ခဲအံၤပဟ့ၣ်တၢ်ဆၢကတီၢ်လၢပခိၣ်ပနၢ်သ့ၣ်တဖၣ် လၢတၢ်ဘိးဘၣ်သ့ၣ်ညါန့ၣ်လီၤ. အဆိလီၤ သးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢပအိၣ်ဘၣ်လၢအဂၢၢ်ပူၤ လၢတၢ်သဘျ့, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီးအကလုၢ်ကထါ, တၢ်မ့ၢ်တၢ်တီစီဆှံသ့ၣ်တဖၣ်ကတိၤတၢ်ဒီးပှၤ ဟ့ၣ်ဂံၢ်ဟ့ၣ်ဘါပှၤ ဒုးဆူၣ်ထီၣ်ပသးအဂံၢ်ဘါ, အဃိပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးတကးဒံးဘၣ် ပကဃ့သကွံၢ်ကညးထီၣ်ဘၣ်တၢ်ဆူအဃိ ပစံးဘျုးဘၣ်ကစၢ်သးဘိယွၤလၢသးဒီဖျၢၣ်ညါန့ၣ်လီၤ. ဒီးဒ်န့ၣ်အသိးန့ၣ်လီၤ မုၢ်တဟါညါအံၤန့ၣ် ပစံးဘျုးဘၣ်က့ၤ ပသရၣ်မုၣ်သ့ၣ်တဖၣ်မ့ၢ်ဂ့ၤ, ပဖိမုၣ်ဖိခွါသ့ၣ်တဖၣ်လၢမုၢ်တဟါညါအံၤ တီခိၣ်ရိၣ်မဲပှၤ, ဒီးဆှၢပှၤလၢကစၢ်သးဘိယွၤအခီၣ်ထံးမဲာ်ညါအဃိ ပစံးဘျုးဘၣ်အဝဲမ့ၢ်သ့ၣ်ဒိၣ်နီၢ်မးန့ၣ်လီၤ. ဒီးနွံလၢကဟဲတၢ်ဆၢကတီၢ်ဒ်သိးအံၤန့ၣ် ကအိၣ်ဝဲဒၣ်လၢ ပဒီပုၢ်ဝဲၢ်လၢအိၣ်ဝဲဒၣ်လၢကၠိကရၢၢ်ဖဲအံၤသ့ၣ်တဖၣ်အစုပူၤန့ၣ်လီၤ. ဒီးနွံလၢကဟဲလၢပကဘၣ်ဖးသကိး ကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ခံၡမူၤအ့လးအဆၢဒိၣ် 10, 11 ဒီး 12 န့ၣ်လီၤ. ခံၡမူၤအ့လးအဆၢဒိၣ် 10, 11 ဒီး 12 န့ၣ်လီၤ. ဒီးမုၢ်နံၤပူၤတသီန့ၣ် ပအိၣ်ဒီးတဲာ်နံၤတၢ်ထုကဖၣ်, ဒီးပဝဲလၢပမၤနုာ်လီၤသကိးသ့ၣ်တဖၣ် ဝံသးစူၤ ပကပာ်သူၣ်ပာ်သး ဒီးနုာ်လီၤသကိးဘၣ်အီၤဃူဖိးန့ၣ်တက့ၢ်. ဒီးတနွံညါအံၤန့ၣ်လီၤ ပခိၣ်ပနၢ်ပာ်လီၤန့ၢ်ပှၤတၢ်ထုကဖၣ်အဂ့ၢ်, တၢ်ထုကဖၣ်လၢဟီၣ်ခိၣ်ဒီဖျၢၣ် ကညီဘျၢထံတၢ်ရ့လိာ်မုာ်လိာ် GKBWF အဂီၢ်လီၤ. ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်သရၣ်မုၣ် မ့လရ့ၣ်ထူအပိာ်လိၤ KBC USA, ပှၤပၢၤလီၢ်ဆ့ၣ်နီၤန့ၣ် မ့ၢ်ဝဲဒၣ်သရၣ်မုၣ်စ့ထူ KKBC, ပှၤကွဲးနီၣ်တၢ်န့ၣ် သရၣ်မုၣ်မံၤမံၤသ့ KBC ကီၢ်လါ, ပှၤကွဲးနီၣ်တၢ်ဆၢ သရၣ်မုၣ်ယူဖီ KBC ကီၢ်လါ, ပှၤပၢၤစ့ သရၣ်မုၣ်နီၢ်ဝါ TKBC, ပှၤဆဲးစ့စရီန့ၣ် မ့ၢ်ဝဲဒၣ်သရၣ်မုၣ်စဲဒ့ TKBC, သရၣ်မုၣ်ဘူၣ်ဂ့ TKBC န့ၣ်လီၤ. ပှၤဟ့ၣ်ကူၣ်တၢ်န့ၣ် မ့ၢ်ဝဲဒၣ်သရၣ်မုၣ်လ့တယၢ်ဖိ KBCS, သရၣ်မုၣ်ဒိၣ် Doctor ဖီဂီ KBC ကီၢ်လါ, သရၣ်မုၣ်ဒိၣ် နံၣ်နံၣ်မၠး KBF Japan, သရၣ်မုၣ်အါမ့ India ကီၢ် ATMA, သရၣ်မုၣ် ဟဲစလံ KBCA, သရၣ်မုၣ်မၤလၤ TKBC, သရၣ်မုၣ်အငဲၢ်မး KBC ယူရပၤ, ဆဲးကျိးမူဒါခိၣ်အီၤန့ၣ် မ့ၢ်ဝဲဒၣ်သရၣ်မုၣ်အ့မၠၣ်ဖၠူ, ဒီးစံးဘျုးကစၢ်ယွၤလၢပဝဲပိာ်မုၣ်ပိာ်မၢၤတဖၣ် ပမ့ၢ်အိၣ်ယံၤလိာ်ပသးလၢထံလီၢ် ထံကီၢ်လီၤဆီ ဒီးတၢ်လီၢ်အါပူၤအါတီၤဘၣ်ဆၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကမၤသကိးဘၣ်တၢ် လၢကစၢ်ယွၤအဘီအမုၢ်တၢ်ဖံးတၢ်မၤအဂီၢ်အဃိ ဒ်ပအိၣ်ဒီးတၢ်ပညိၣ်တၢ်ကွၢ်စိလၢတၢ်မၤသကိးတၢ်အဂီၢ်အသိး, ပတၢ်မုၢ်လၢ်ကွၢ်စိကလၢထီၣ်ပှဲၤထီၣ်အဂီၢ်, တၢ, ဒ်သိးပကမ့ၢ်ပိာ်မုၣ်ပိာ်မၢၤတဖၣ် ကမၤသကိးတၢ်သးခုကစီၣ်အဂီၢ်, ခံ, ကဟ့ၣ်ခီဟ့ၣ်နီၤလိာ်သး ဒီးမၤစၢၤဆီၣ်ထွဲကီၢ်တဖၣ် ပိာ်မုၣ်ပိာ်မၢၤတၢ်ဖံးတၢ်မၤအဂီၢ်, သၢ, မ့ၢ်ဒ်သိးကဒုးသ့ၣ်ညါလိာ်သးလၢတၢ်ထုကဖၣ်အဂ့ၢ်အကျိၤ, ဒီးသ့ၣ်နီၣ်လိာ်သကိးသးလၢတၢ်ထုကဖၣ်အဂီၢ်, လွံၢ်, မ့ၢ်ဒ်သိးကမၤဒိၣ်ထီၣ်အါထီၣ်ပိာ်မုၣ်ပိာ်မၢၤ တၢ်သ့တၢ်ဘၣ်လၢတၢ်လုၢ်အီၣ်သးသမူ လၢအိၣ်ဒီးသုးသ့ၣ်အကလုာ်ကလုာ်အဂီၢ်, ယဲၢ်, မ့ၢ်ဒ်သိးကဃုထံၣ်န့ၢ်ပိာ်မုၣ်ပိာ်မၢၤတဖၣ်အတၢ်မ့ၢ်တၢ်, ဒီးကတဲာ်ကတီၤဒုးဒိၣ်ထီၣ်တၢ်မၤသကိးတၢ်အဂီၢ်, ဃု, မ့ၢ်ဒ်သိးကဂၢၤက့ၤကညီကလုာ်အတၢ်ဆဲးတၢ်လၤ တၢ်စုသ့တၢ်ဖံးတၢ်မၤအဂီၢ်လီၤ. ဒီးဒ်န့ၣ်အသိးန့ၣ်လီၤ ပကသ့ၣ်နီၣ်ဘၣ်စ့ၢ်ကီးပသရၣ်ဒိၣ် လၢတၢ်လဲၤတၢ်က့ၤအပူၤ ကစၢ်ယွၤကအိၣ်ဒီးအီၤ ကလဲၤတၢ်ဒီးအီၤ ဃုာ်ဒီးပှၤလၢအဆှၢအီၤဒီးလဲၤသကိးတၢ်ဒီးအီၤ ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ အမ့ၢ်သ့ၣ်တၢ်လဲၤဒီးတၢ်ဟဲက့ၤကပှဲၤမးဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးညီန့ၣ် ပလိၣ်ဘၣ်တၢ်ထုကဖၣ်, ဒီးဒ်န့ၣ်အသိးပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးလၢပညါတိ အဝဲဟဲက့ၤတူၢ်ဘၣ်ဝဲဂ့ၤဘၣ်အဃိတၢ်ဘျုးလီၤ. ဒိၣ်န့ၢ်အါန့ၢ်စံးဘျုးဘၣ်က့ၤယွၤအပှၤဂီၢ်မုၢ် ယွၤပှၤစီဆှံကိးဒံးနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤ ထူးထူးတီၤတီၤအါ ကလီၤဘၣ်လၢသုလိၤဒီးသုတၢ်အိၣ်မူခါဆူညါ မၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါလီၤ. တၢ်ဘျုး ပစံးဘျုးက့ၤ ပပိာ်မုၣ်ကရၢခိၣ် လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ်အကျိၤ တရံးဃီတၢ်ဘိးဘၣ်သ့ၣ်ညါအဃိ ပစံးဘျုးဘၣ်အီၤဒိၣ်မးန့ၣ်လီၤ. ခဲအံၤပကလဲၤသကိးလၢတၢ်သးတဖျၢၣ်ဃီ တၢ်ထုကဖၣ်လၢပှဲၤ ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတစၢၤ ဒီးပညါစၢ်ရူကဆှၢပှၤလၢတၢ်ထုကဖၣ်လၢပှဲၤန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယနိၣ် ဒ်သိးကဖိတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ်အဆၢ ပကဃ့ဘါထုကဖၣ်သကိးလၢသးတဖျၢၣ်ဃီ. ကစၢ်ဧၢ, တၢ်အဒိၣ်, ဒီးတၢ်အစိအကမီၤ, ဒီးတၢ်အလၤကပီၤ, ဒီးတၢ်မၤနၢၤတၢ်, ဒီးတၢ်ဃုကညီၤန့ၣ်အိၣ်ဝဲဒီးနၤလီၤ. အဂ့ၢ်ဒ်အံၤ, ကယဲၢ်တၢ်အိၣ်ဝဲလၢမူခိၣ်, ဒီးအိၣ်ဝဲလၢဟီၣ်ခိၣ်, မ့ၢ်နတၢ်လီၤ. တၢ်အဘီအမုၢ် မ့ၢ်နတၢ်, ကစၢ်ဧၢ, နအိၣ်လၢတၢ်ခဲလၢာ်အဖီခိၣ် လၢအခိၣ်န့ၣ်လီၤ. မ်နမံၤဘၣ်ဒၣ်ဝဲတၢ်စံးထီၣ်ပတြၢၤတၢ်မၤလၤကပီၤစိၤဃၣ်တက့ၢ်. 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 မုၢ်တဟါညါအံၤ ပဝဲပိာ်မုၣ်ပိာ်မၢၤသ့ၣ်တဖၣ်ညီနုၢ် ပအိၣ်ဒီးပိာ်မုၣ်ပိာ်မၢၤတၢ်ဘူၣ်ထီၣ်ဘါထီၣ်န့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲဃီၤဆူကစၢ်ခီၣ်ထံးမဲာ်ညါ ပှဲၤဒီးတၢ်ဆီၣ်လီၤသးစံးထီၣ်ပတြၢၤက့ၤယွၤ, ဒီးမၤလၤကပီၤသကိးယွၤ, ဒီးလီၤလီၤဆီဆီခဲအံၤ ယဒိးန့ၢ်တၢ်ခွဲးတၢ်ယာ်လၢယကဃ့သကွံာ်ဘါကညးဘၣ်ကစၢ်ယွၤလၢတၢ်ဂ့ၢ်အကျိၤမ့ၢ်န့ၣ်လီၤ. အဆိပျၢ်ဖျဲးကျိန့ၣ် ယဂံၢ်စၢ်ဘါစၢ်ခဲလၢာ်, ဃုာ်ဒီးပဝဲကိးဒံနီၢ်ဂၤဒဲးဂံၢ်စၢ်ဘါစၢ်ခဲလၢာ်, မ့မ့ၢ်ခီဒိကနၣ်တၢ်ထုကဖၣ်သကွံာ်ကညးဒီး ဒုးလီၤမၢ်ပှဲၤန့ၢ်ပှၤဒ်ကြၢးဒီးပှၤအသိးစ့ၢ်ကီးတက့ၢ်. တကတီၢ်ဃီသးစီဆှံကစၢ်ယွၤဧၢ, ဘါထုကဖၣ်စၢၤယတၢ်ဒီး ယတၢ်ဘါထုကဖၣ်ကမ့ၢ်တၢ်ဘါထုကဖၣ်လၢအဘၣ်ပာ်သး, ဒီးဟဲလီၤစိာ်န့ၢ်က့ၤပှၤလၢတၢ်ဘျုးတၢ်ဖှိၣ်အါမးကသ့ကန့ၢ်မၤစၢၤစ့ၢ်ကီးန့ၣ်တက့ၢ်. မုၢ်တဟါညါအံၤ ပနၢ်ဟူဘၣ်ကစၢ်ယွၤအကလုၢ်ကထါလၢအတဲပျးပှၤ လၢပအိၣ်မူလၢဟီၣ်ခိၣ်ချၢဒ်ပတၢ်လဲၤခီဖျိအဖီခိၣ်ဒီး အါစုအါဘျီ ပနီၢ်ခိဒီးပသးလၢာ်သ့ဝဲဒၣ်န့ၣ်လီၤ. ဘၣ်ဆၣ်နာ်က့ ကစၢ်ယ့ၣ်ၡူးခရံာ်ဟ့ၣ်ဆူၣ်ထီၣ်ပသးဂ့ၢ်ဘၣ်လၢကစၢ်ခရံာ်မ့ၢ်ပသးအလၢာ်န့ၣ်လီၤ. ပမ့ၢ်မၤန့ၢ်ကစၢ်ခရံာ်ဒ်ပသးအလၢာ်ဒ်ဒီး တၢ်ကဟဲဘၣ်ပှၤဒ်လဲၣ်ဒ်လဲၣ်ဒီး ပလဲၤခီဖျိ ပတိဖျိမၤနၢၤကသ့ဝဲဒၣ်န့ၣ်လီၤ. အဃိမုၢ်တဟါညါအံၤ ကစၢ်ယွၤကလုၢ်ကထါတၢ်မ့ၢ်တၢ်တီလၢပနၢ်ဟူအီၤသ့ၣ်တဖၣ် ကမူဝဲဒၣ်လၢပသးကံၢ်ပူၤ ဒီးပကမူထွဲ မူထွဲ မၤထွဲ ဒီးပိာ်ထွဲ ဒီးစိာ်ခီဝဲလၢပတၢ်အိၣ်မူပူၤဒီး ပကမ့ၢ်ပှၤသ့ၣ်တဖၣ်လၢလဲၤခီဖျိမၤနၢၤဘၣ်တၢ် တဘျီဘၣ်တဘျီတုၤလၢတၢ်လၢတၢ်ပှဲၤကသ့ကန့ၢ်မၤစၢၤစ့ၢ်ကီးတက့ၢ်. အဆိယသးအိၣ်ဆှၢထီၣ်က့ၤဝဲဒၣ် ဟီၣ်ခိၣ်ဒီတဖျၢၣ် ကညီဘျၢထံတၢ်ရ့လိာ်မုာ်လိာ် ပိာ်မုၣ်ပိာ်မၢၤသ့ၣ်တဖၣ်အဂီၢ်န့ၣ်လီၤ. အဝဲသ့ၣ်တဖၣ်အိၣ်ဒီးပှၤပၢၢ်စ့ နဲၣ်ရွဲၣ် ပှၤပၢၢ်လီၤဆ့ၣ်နီၤ ပှၤကွဲးနီၣ်တၢ် ပှၤစဲးစ့ ပှၤဟ့ၣ်ကူၣ်တၢ် အိၣ်ဝဲဒၣ်အကလုာ်မျိုးမျိုးလီၤ. အမံၤဒ် ယတတိၢ်နီၣ်ဘၣ်, ဘၣ်ဆၣ်သနာ်က့ ကစၢ်ယွၤသ့ၣ်ညါခဲလၢာ်န့ၣ်လီၤ. ခိၣ်နၢ်လၢအမၤသကိးတၢ်လၢဟီၣ်ခိၣ်ဒီဖျၢၣ် ကညီဘျၢထံတၢ်ရ့လိာ်မုာ်ပိာ်မုၣ်ပိာ်မၢၤသ့ၣ်တဖၣ်ကိးဒံနီၢ်ဂၤဒဲး ကစၢ်ယွၤအသးစီဆှံကအိၣ်ဒီးအဝဲသ့ၣ်တဖၣ် ဒီးကမၤသကိးတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤလၢညါလိာ်သး ဒီးတၢ်မူထီၣ်ဂဲၤထီၣ်ကမၣ်အသးတဆီဘၣ်တဆီ တုၤလၢဟီၣ်ခိၣ်ဒီတဖျၢၣ် ကသ့ကန့ၢ်မၤစၢၤစ့ၢ်ကီးန့ၣ်တက့ၢ်. ဒီးအဝဲသ့ၣ်တဖၣ် အိၣ်ဒီးအတၢ်တိာ်သ့ၣ်တဖၣ်အါမးလၢတၢ်သးခုကစီၣ်အဂီၢ်မ့ၢ်ဂ့ၤ, မၤစၢၤဆီၣ်ထွဲတၢ်အဂီၢ်မ့ၢ်ဂ့ၤ, ကဒုးသ့ၣ်ညါလိာ်သးလၢတၢ်ထုကဖၣ်မ့ၢ်ဂ့ၤ, မၤဒိၣ်ထီၣ်အါထီၣ်တၢ်လုၢ်အီၣ်နီၢ်ခိသးသမူအဂီၢ်မ့ၢ်ဂ့ၤ, တၢ်ဆဲးတၢ်လၤ ဒ်သိးအဝဲသ့ၣ်ကဂၢၢ်က့ၤဝဲဒၣ်တၢ်ဆဲးတၢ်လၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. အဝဲသ့ၣ်တဖၣ်အိၣ်ဒီးတၢ်တိာ်တၢ်မုၢ်လၢ်အါမးန့ၣ်လီၤ. အဃိသတး အတၢ်တိာ်တၢ်မုၢ်လၢ်ဝဲအံၤ ကလၢထီၣ်ပှဲၤထီၣ်ဝဲဒၣ်အဂီၢ် ယွၤသးစီဆှံကစၢ်ယွၤအိၣ်ဒီးအဝဲသ့ၣ်တဖၣ်ထီဘိဒီးထီဘိစ့ၢ်ကီးန့ၣ်တက့ၢ်. တဘျီဃီသးစီဆှံကစၢ်ယွၤဧၢ, ယအဲၣ်ဒိးဃ့ထီၣ်တၢ်လၢ သရၣ်ဒိၣ်ဒီးတံၤသကိးသ့ၣ်တဖၣ်အဂီၢ် ဃုာ်ဒီးပှၤဆှၢအီၤအဂီၢ်ဒၣ်လီၤ. အဝဲသ့ၣ်တဖၣ်လဲၤဖဲလဲၣ်က့ၤဖဲလဲၣ်ဒီးပတသ့ၣ်ညါဘၣ်. ဘၣ်ဆၣ်သနာ်က့ ကစၢ်ယွၤသ့ၣ်ညါလီၤတံၢ်လီၤဆဲးလီၤ. အခီၣ်လၢအထွဲထီၣ်အသး တုၤလၢဟဲက့ၤတစုတခါလၢ်လၢ်န့ၣ် ကစၢ်ယွၤလဲၤဃုာ်က့ၤဃုာ် စံဃုာ်ကတိၤဃုာ်မၤဃုာ်ဒီးအီၤ, ဒီးတၢ်ချံလၢအဖှံလီၤသ့ၣ်တဖၣ် ကလီၤဘၣ်လၢဟီၣ်ခိၣ်ညၣ်တ့ၢ် ကမဲထီၣ်ကဖီထီၣ်ကသးထီၣ်ဝဲဒၣ် ဒီးကသးခုဘၣ်က့ၤဝဲဒၣ်လၢထံၣ်ဘၣ်က့ၤအသူအသး ဒီးယွၤကဒိးဘၣ်က့ၤတၢ်လၤကပီၤလၢပသရၣ်ဒီးတံၤသကိးအဂီၢ်ကသ့ကန့ၢ် ဆိၣ်ဂ့ၤမၤစၢၤစ့ၢ်ကီးန့ၣ်တက့ၢ်. တဘျီဃီသးစီဆှံကစၢ်ယွၤဧၢ, တၢ်အိၣ်ဖှိၣ်တဖုအံၤ အိၣ်ဒီးဝဲၤကျိၤအါမး, တၢ်အိၣ်ဖှိၣ်ဝဲၤကျိၤ, ပိာ်မုၣ်ကရၢဝဲၤကျိၤ, ကျဲးစၢးကရၢဝဲၤကျိၤ, ခါတၢ်ဝဲၤကျိၤ, အိၣ်ခိၣ်နၢ်သရၣ်သမါပှၤဘၣ်မူဘၣ်ဒါအိၣ်ဝဲဒၣ်အါမးလၢမၤသကိးတၢ်လၢတၢ်အိၣ်ဖှိၣ်တဖုတၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ပဆၢဂ့ၤဆၢဝါဘၣ်ပခိၣ်ပနၢ်သရၣ်သမါကိးဒ်နီၢ်ဂၤဒဲး လၢကဟံးန့ၢ်သးစီဆှံတၢ်နဲၣ်ကျဲလၢလၢပှဲၤပှဲၤဒီး ကမၤယွၤတၢ်ဖံးတၢ်မၤဒီး တၢ်မူထီၣ်ဂဲၤထီၣ်ကမၣ်အသးလၢနီၢ်ခိနီၢ်သးဆူၣ်ထီၣ်ချ့ထီၣ်က့ၤကသ့ကန့ၢ် မၤစၢၤစ့ၢ်ကီးန့ၣ်တက့ၢ်. မ့တမ့ၢ်လၢယွၤအသးစီဆှံဒုဒီး တၢ်မူထီၣ်ဂဲၤထီၣ်မၤအသးတသ့ဝဲဒၣ်လံာ်တက့ၢ်န့ၣ် လံာ်စီဆှံပာ်ဖျါဝဲဒၣ်ဒ်န့ၣ်လီၤ. အဃိသတးပလိၣ်ဘၣ်ကစၢ်ယွၤတၢ်မၤစၢၤဒိၣ်အါအါ လၢကစၢ်သးစီဆှံကမၤတၢ်လၢတၢ်အိၣ်ဖှိၣ်တဖုအံၤအသးကံၢ်ပူၤ ဒီးမၤစ့ၢ်ကီးတၢ်လၢ တၢ်အိၣ်ဖှိၣ်တဖုအဂီၢ်စ့ၢ်ကီးန့ၣ်တက့ၢ်. တဘျီဃီမၤစ့ၢ်ကီးတၢ်လၢခိၣ်နၢ်သရၣ်သမါကိးဒ်နီၢ်ဂၤဒဲးအပူၤဒီးဂီၢ်, ဒီးမၤစ့ၢ်ကီးတၢ်လၢသဲထီၣ်ကမံးတံာ်နဲၣ်ရွဲၣ်သ့ၣ်တဖၣ်အပူၤဒီးဂီၢ်, ဒီးမၤစ့ၢ်ကီးတၢ်လၢပှၤစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲးအပူၤဒီးဂီၢ်တက့ၢ်. ဘၣ်မနုၤလၢစံးဒ်န့ၣ်လဲၣ်လဲၣ်, ကစၢ်ယ့ၣ်ၡူးခရံာ်သ့ၣ်ညါဝဲဒၣ် ဟီၣ်ခိၣ်တဘ့ၣ်န့ၣ် ကလၢပှဲၤဒီးတၢ်အၢတၢ်သီလီၤ. အဃိသတးတစ့ဆါဝဲပှၤအဃိ က့ၤထီၣ်ဝဲဒၣ်လၢမူခိၣ်န့ၣ် ပာ်တ့ၢ်ဝဲဒၣ်ပှၤ န့ၢ်ပှၤလၢသးစီဆှံကစၢ်လၢအကမၤစၢၤပှၤလီၤ. ထဲတမံၤပကကွဲမုာ်သးစီဆှံကစၢ်ယွၤလၢပသးကံၢ်ပူၤဒီး ပကဟ့ၣ်အလီၢ်လၢလၢပှဲၤပှဲၤ, ပကဟံးန့ၢ်အတၢ်နဲၣ်ကျဲလၢလၢပှဲၤပှဲၤဒီး အဝဲကမၤသကိးပတၢ်, ဒီးတၢ်လၢပမၤဝဲတစဲဒၣ်လဲာ် ကကဲထီၣ်တၢ်မူထီၣ်ဂဲၤထီၣ်တၢ်လၤကပီၤလၢအဂီၢ် ပလိၣ်ဘၣ်သးစီဆှံကစၢ်ယွၤတၢ်မၤစၢၤဒိၣ်ဒိၣ်အါအါအဃိ ပဆၢဂ့ၤဆၢဝါဘၣ်က့ၤတၢ်အိၣ်ဖှိၣ်တဖုအံၤ စးထီၣ်လၢခိၣ်နၢ်သရၣ်သမါ ဃုာ်ဒီးသဲထီၣ်ကမံးတံာ်နဲၣ်ရွဲၣ်ခဲလၢာ်ခဲဆ့ ဃုာ်ဒီးပှၤစူၢ်က့ၤနာ်က့ၤတၢ်ကိးဒ်နီၢ်ဂၤဒဲး မ့ၢ်ပတၢ်ဃ့ကညးကစၢ်ယွၤစ့ၢ်ကီးန့ၣ်လီၤ. တဘျီဃီကစၢ်ယွၤဧၢ, ပစံးဘျုးစံးထီၣ်ပတြၢၤက့ၤနမံၤလီၤ. ဟီၣ်ခိၣ်ဒီတဖျၢၣ်တၢ်အိၣ်ဖှိၣ်လၢအိၣ်သူၣ်လီၤအသး မ့ၢ်နပှ့ၤက့ၤအီၤလၢနသွံၣ်စီဆှံအဃိ ပစံးဘျုးနၤန့ၣ်လီၤ. တယံာ်ဘၣ်ဒီးနကဟဲက့ၤသ့ဆဲက့ၤဝဲဒၣ် တၢ်အိၣ်ဖှိၣ်မ့ၢ်ဂ့ၤ, ပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, အဒိၣ်အါနပှၤစီဆှံသ့ၣ်တဖၣ်န့ၣ်လီၤ. အဃိသတး ပလိၣ်ဘၣ်လၢယွၤသးစီဆှံကစၢ် ကဟဲက့ၤသ့ဝါမၤကဆှီက့ၤတၢ်အိၣ်ဖှိၣ်မ့ၢ်ဂ့ၤ, ပှၤစူၢ်က့ၤနာ်က့ၤတၢ်မ့ၢ်ဂ့ၤ, ပှၤစီဆှံသ့ၣ်တဖၣ် ဒ်သိးကစီဆှံဒီးကကြၢးဒီးတလးမူးအပိာ်ခွါအမူကသ့ကန့ၢ် မၤစၢၤစ့ၢ်ကီးန့ၣ်တက့ၢ်. မ့တမ့ၢ်လၢကစၢ်ယွၤဟဲက့ၤသ့ဝါမၤကဆှီပှၤဒုဒီး ပကလဲၤဒုးဘၣ်ဆူမူခိၣ်အဘီအမုၢ်ဒုကကီဝဲဒၣ်န့ၣ်လီၤ. ဒီးပစံးဘျုးစံးထီၣ်ပတြၢၤက့ၤကစၢ်ယွၤ လၢသ့ၣ်ဖျၢၣ်ထူၣ်စုညါအလိၤန့ၣ် ကစၢ်ယ့ၣ်ၡူးခရံာ်မၤန့ၢ်ပှၤဝံၤလံတဘျီခဲလၢာ်ခဲဆ့လံ. ဘၣ်ဆၣ်သနာ်က့တုၤခဲကနံၣ် ပထံၣ်ဘၣ်လၢပှၤစူၢ်က့ၤနာ်က့ၤတၢ်အါဂၤ အဝဲသ့ၣ်တဖၣ်လၢသူၣ်ကံၢ်သးလဲအပူၤန့ၣ် တတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤအကစၢ်, ဒီးတစံးထီၣ်ပတြၢၤဝဲဒၣ်ကစၢ်ယ့ၣ်ၡူးခရံာ်ဒ် အတၢ်မ့ၢ်အတၢ်အုၣ်က့ၤခီၣ်က့ၤကစၢ်န့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤဒ်န့ၣ်လီၤ. မ့ၢ်လၢတၢ်ဂ့ၢ်အဃိ ကစၢ်ယ့ၣ်ၡူးခရံာ်အိၣ်ခိးဆူၣ်သးပှၢ်အဃိန့ၣ်လီၤ. အဃိပလိၣ်ဘၣ်သးစီဆှံကစၢ်ယွၤတၢ်မၤစၢၤ လၢဟဲက့ၤသ့ဝါမၤကဆှီက့ၤပှၤဒ်သိး ပကစီဆှံဒီးပကကြၢးဒီးတလးမူးပိာ်ခွါအမူကသ့ကန့ၢ် ပလိၣ်ဘၣ်နတၢ်မၤစၢၤ ဒိၣ်ဒိၣ်အါအါစ့ၢ်ကီးန့ၣ်လီၤ. တဘျီဃီသးစီဆှံကစၢ်ယွၤဧၢ, ပသးအိၣ်ဆၢဂ့ၤဆၢဝါက့ၤပထံကီၢ်တဘ့ၣ်န့ၣ်လီၤ. ပထံကီၢ်တဘ့ၣ်အံၤဒီး လီၤဘၣ်လၢတၢ်အၢတၢ်သီအကျါ, တၢ်ခံးတၢ်နၤအကျါ, တၢ်လ့ပစီအကျါ အိၣ်လွံၢ်နံၣ်ဘျဲၣ်လံ. ပှၤဘၣ်ကီဘၣ်ခဲ ဘၣ်နးဘၣ်ဖှီၣ် ဘၣ်သံဘၣ်ပှၢ် ဃ့ၢ်မှံဟးဖျိး လီၤဒိသးဝံၣ် ဘၣ်ဟီၣ်ဘၣ်ယဲၢ် ဟီၣ်က့ဟီၣ်ကိ အိၣ်ဝဲဒၣ်အါမးန့ၣ်လီၤ. ခဲအံၤခဲအံၤ အပူၤကွံာ်မ့ၢ်လၢပတဃ့ဘၣ်တၢ်လၢပထံပကီၢ်အဂီၢ်အဃိ ပျၢ်ပတၢ်ကမၣ်က့ၤတက့ၢ်. အခဲအံၤ ပခိၣ်ပနၢ်လၢပၢပှၤကိးဒ်နီၢ်ဂၤဒဲး ပဆၢဂ့ၤဆၢဝါဝဲသ့ၣ်တဖၣ်လၢယ့ၣ်ၡူးခရံာ်အမံၤ လၢကစၢ်ယွၤကဟ့ၣ်က့ၤတၢ်ကူၣ်သ့သးဆး ဟဲလၢယွၤဒီးကပၢက့ၤတၢ်ဒ်တၢ်ဘၣ်နသးကသ့ကန့ၢ် မၤစၢၤစ့ၢ်ကီးန့ၣ်တက့ၢ်. တဘျီဃီ ပှၤလၢဂဲၤဆၢထၢၣ်ပၢၢ်ဆၢထၢၣ်တၢ်ကိးဒ်နီၢ်ဂၤဒဲးစ့ၢ်ကီး ပဆၢဂ့ၤဆၢဝါဝဲသ့ၣ်တဖၣ်လၢယ့ၣ်ၡူးခရံာ်အမံၤ ဒီး ပဘိးဘံၣ်ဃာ်ဝဲသ့ၣ်တဖၣ်လၢကစၢ်ယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. လီၤလီၤဆီဆီ ပှၤလၢဂဲၤဆၢထၢၣ်ပၢၢ်ဆၢတၢ်ကလုာ်ဒူၣ်သ့ၣ်တဖၣ်န့ၣ် ပှၤလၢအသ့ၣ်ညါကစၢ်ယ့ၣ်ၡူးခရံာ်အိၣ်ဝဲဒၣ် ပှၤစူၢ်က့ၤနာ်က့ၤအိၣ်ဝဲဒၣ်န့ၣ်လီၤ. အဝဲသ့ၣ်တဖၣ်လၢအဝဲသ့ၣ်ကဟံးန့ၢ်က့ၤ တၢ်နဲၣ်ကျဲလၢလံာ်စီဆှံအပူၤ လၢလံာ်စီဆှံအပူၤ ပှၤအံၣ်စရ့လးဖိဒုးတၢ်မၤနၢၤတၢ်န့ၣ် တမ့ၢ်လၢဘီဧိၤနးဧိၤအဃိမၤနၢၤတၢ်ဘၣ်. မ့မ့ၢ်တခီ အဝဲသ့ၣ်တဖၣ်ဒုးတၢ်အီၣ်ဘါထုကဖၣ် သးဝံၣ်စံးထီၣ်ပတြၢၤယွၤ ပီၢ်ယၢ်လီၤက့ၤအသးအဃိန့ၣ် ကစၢ်ယွၤဒုးန့ၢ်အတၢ်ဝဲသ့ၣ်တဖၣ်မၤနၢၤတၢ်တဘျီဘၣ်တဘျီန့ၣ်လီၤ. အဃိ ပလိၣ်ဘၣ်လၢခိၣ်နၢ်လၢကလုာ်ဒူၣ်အကျါလၢအသ့ၣ်ညါထူသ့ၣ်ညါယွၤသ့ၣ်တဖၣ် ဟံးန့ၢ်က့ၤ တၢ်နဲၣ်ကျဲလၢလံာ်စီဆှံအပူၤ ဒီးကမၤက့ၤဒ်လံာ်စီဆှံတၢ်ဘၣ်အသး ဒီးကစၢ်ယွၤကလဲၤဒုးန့ၢ်အတၢ်ဒီး အဝဲသ့ၣ်တဖၣ်ကထံၣ်ဘၣ်တၢ်မၤနၢၤ ကသးခုဘၣ်လၢယွၤအဃိကသ့ကန့ၣ် မၤစၢၤစ့ၢ်ကီးန့ၣ်တက့ၢ်. တဘျီဃီ ကစၢ်ဧၢ, ပဆၢဂ့ၤဆၢဝါစ့ၢ်ကီး ယရူၤၡလ့ၣ်အဖိလံၤကိးဒံနီၢ်ဂၤဒဲးလၢယ့ၣ်ၡူးခရံာ်မံၤန့ၣ်လီၤ. ဝံၤဒီး အံၣ်စရ့လးအဖိလံၤစ့ၢ်ကီး ပဆၢဂ့ၤဆၢဝါလၢယ့ၣ်ၡူးခရံာ်မံၤန့ၣ်လီၤ. အဝဲအံၤမ့ၢ်ကစၢ်ယ့ၣ်ၡူးခရံာ်မၢလိာ်တ့ၢ်ပှၤ တဲဒၣ်ပဘၣ်သ့ၣ်နီၣ် ယရူၤၡလ့ၣ်အတၢ်ဃူတၢ်ဖိးအဂီၢ်, ဒီးတဲဝဲဒၣ်ပှၤအံၣ်စရ့လးဖိ ပှၤလၢအဆိၣ်အၢနၤန့ၣ် ကဘၣ်ဆိၣ်အၢ, ပှၤလၢအဆိၣ်ဂ့ၤနၤန့ၣ် ကဘၣ်ဆိၣ်ဂ့ၤအသိးန့ၣ် ပဆၢဂ့ၤဆၢဝါအဝဲသ့ၣ်တဖၣ်လၢယ့ၣ်ၡူးခရံာ်အမံၤ ဒ်သိးပဝဲပှၤစူၢ်က့ၤနာ်က့ၤတၢ်ကိးဒံး ပကဘၣ်ဆိၣ်ဂ့ၤကသ့ကန့ၣ် မၤစၢၤစ့ၢ်ကီးန့ၣ်တက့ၢ်. ဒီးတဘျီဃီ ပှၤလၢတအိၣ်ဆူၣ်အိၣ်ချ့သ့ၣ်တဖၣ် ခီဖျိလၢယ့ၣ်ၡူးခရံာ်အမံၤန့ၣ် ကအိၣ်ဆူၣ်အိၣ်ချ့က့ၤဝဲဒၣ်ကိးဒံနီၢ်ဂၤဒဲးတက့ၢ်. ဒီးပှၤလၢ ပယီၤတဲလၢ စိတ်မသာညည်းတွားတဲ့သူ ပေါ့နော်, ခီဖျိလၢယ့ၣ်ၡူးခရံာ်အမံၤန့ၣ် စိတ်သက်သာရာရစေတော်မူပါ. ဘၣ်ပှၤလၢအတထူၣ်ဖျဲးသ့ၣ်တဖၣ် ခီဖျိလၢယ့ၣ်ၡူးခရံာ်မံၤ ကထူၣ်ဖျဲးက့ၤဝဲဒၣ်, ပှၤလၢအတဒိးန့ၢ်ဘၣ်သးတၢ်ဃူတၢ်ဖိးသ့ၣ်တဖၣ် ခီဖျိကစၢ်ယ့ၣ်ၡူးခရံာ်မံၤ ကဒိးန့ၢ်က့ၤဘၣ်ဝဲတက့ၢ်. ဒီးပှၤလၢတအီၣ်ဘၣ်အီဘၣ်သ့ၣ်တဖၣ် ခီဖျိလၢကစၢ်ယ့ၣ်ၡူးခရံာ်အမံၤအဃိ အဝဲသ့ၣ်တဖၣ်ကအီၣ်ဘၣ်ဝဲလၢလၢပှဲၤပှဲၤကသ့ကန့ၣ် မၤစၢၤတက့ၢ်. ဒီးပှၤလၢအတဒိးန့ၢ်ဘၣ်ဒ်တၢ်အုၣ်က့ၤခီၣ်က့ၤသ့ၣ်တဖၣ် ခီဖျိကစၢ်ယ့ၣ်ၡူးခရံာ်မံၤ ဒီးခီဖျိလၢအဝဲသ့ၣ်တဖၣ်တၢ်စူၢ်တၢ်နာ်အဃိ ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤ ကိးဒံနီၢ်ဂၤဒဲးကသ့ကန့ၣ် မၤစၢၤစ့ၢ်ကီးန့ၣ်တက့ၢ်. တဘျီဃီ ပှၤလၢအလိၣ်ဘၣ်နတၢ်မၤစၢၤ မၤစၢၤအီၤ, ပှၤလၢအကိးထီၣ်နၤ စံးဆၢအီၤ, ပှၤလၢဃုနၤ မ်ထံၣ်ဘၣ်ဒၣ်ဝဲနၤတက့ၢ်. မၤစၢၤဘၣ်ပှၤဘၣ်ကွၢ်ဆၢၣ်မဲာ်ကမျိုး မၤစၢၤအီၤ မၤထူၣ်ဖျဲးအီၤ အုၣ်က့ၤခီၣ်က့ၤအီၤ ကထံၣ်ပလၢၢ်ဘၣ်နစိကမီၤ အဲၣ်နၤပျံၤနၤ ဒိးန့ၢ်န့ၢ်ကဲထီၣ်ပှၤကသးလၢနဂီၢ် မၤစၢၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး သးစီဆှံကစၢ်ယွၤဧၢ, ပစံးဘျုးနၤလၢမုၢ်တဟါညါအံၤ ပနုာ်လီၤဘၣ်လၢလ့တၢ်အတၢ်ဘါလွံၢ်သီလံအဃိ ပစံးဘျုးစံးထီၣ်ပတြၢၤက့ၤမံၤလီၤ. မုၢ်နံၤမုၢ်သီလၢအိၣ်တ့ၢ် ဒ်နအိၣ်တ့ၢ်လံဒီးပှၤလၢလွံၢ်သီအသိး မုၢ်နံၤမုၢ်သီလၢအိၣ်တ့ၢ် လၢပကလုၢ်ထီၣ်ပာ်စီဆှံ ပနီၢ်ခိနီၢ်သး လၢပကသဂၢၢ်ဝဲနတၢ်ဂဲၤဆၢထၢၣ် သမူထီၣ် တၢ်ဘူၣ်ထီၣ်ဘါထီၣ်တဟါဘၣ်တဟါ ယွၤအသးစီဆှံကအိၣ်ဒီးပှၤ ကထိၣ်ဆူနဲၣ်ကဲပှၤန့ၣ်တက့ၢ်. ဒီးပကဒိးန့ၢ်ဘၣ်တၢ်အါမးလၢကစၢ်ယ့ၣ်ၡူးခရံာ် ဒီးပကမ့ၢ်ပှၤသ့ၣ်တဖၣ်လၢသူၣ်ခုသးခု ဒီးသဂၢၢ်ဘၣ်ကစၢ်ယွၤယ့ၣ်ၡူးခရံာ်လၢတၢ်သူၣ်ခုသးခု တၢ်သးဝံၣ်စံးထီၣ်ပတြၢၤအပူၤကသ့ကန့ၣ် မၤစၢၤစ့ၢ်ကီးန့ၣ်တက့ၢ်. တဘျီဃီခဲမုၢ်ဆ့ၣ် မ့ၢ်နမုၢ်နံၤစီဆှံန့ၣ်လီၤ. နမုၢ်နံၤစီဆှံခဲမုၢ်ဆ့ၣ် ကမ့ၢ်ဒၣ်ဝဲဒၣ် တၢ်ဘူၣ်ထီၣ်ဘါထီၣ်လၢတၢ်လီၢ်တတီၤဘၣ်တီၤ အထူစီအသူသ့ၣ်လၤကပီၤကအိၣ်ကသ့မၤစၢၤတက့ၢ်. ဒီးဆီဒၣ်တၢ်ခိၣ်နၢ်သရၣ်သမါပှၤဘၣ်မူဒီးဘၣ်ဒါကိးဒံနီၢ်ဂၤဒဲး ကပာ်စီဆှံထီၣ်သးအါအါဂီၢ်ဂီၢ် ဒီးကဟ့ၣ်ထီၣ်ဘၣ်တၢ်ဂ့ၤဒီးဂ့ၤကတၢၢ် ဒီးယွၤအပှၤဂီၢ်မုၢ်လၢဟဲဘူၣ်ထီၣ်ဘါထီၣ်ယွၤ ကဟဲဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒီးတၢ်မ့ၢ်တၢ်တီကသ့ကန့ၣ်မၤစၢၤတက့ၢ်. ဒီးတၢ်ဘူၣ်ထီၣ်ဘါထီၣ်တတီၤတဘျီဘၣ်တဘျီ ကမ့ၢ်တၢ်ဘူၣ်ထီၣ်ဘါထီၣ်လၢအဘၣ်ယွၤအသး ဒီးဟဲလီၤစိာ်န့ၢ်က့ၤပှၤလၢတၢ်ဘျုးတၢ်ဖှိၣ်အါမးကသ့ကန့ၣ်မၤစၢၤစ့ၢ်ကီးန့ၣ်တက့ၢ်. တဘျီဃီပသးအိၣ်ဆၢဂ့ၤဆၢဝါက့ၤ ပပိာ်မုၣ်ကရၢ ခိၣ်နၢ် ကရူၢ်ခိၣ်ကရူၢ်နၢ် နဲၣ်ရွဲၣ်သ့ၣ်တဖၣ် ပှၤပၢၢ်စ့ၢ်ကီးဒံနီၢ်ဂၤဒဲးန့ၣ်လီၤ. ပဆၢဂ့ၤဆၢဝါဝဲသ့ၣ်တဖၣ် လၢကဂံၢ်ဆူၣ်လၢနီၢ်ခိနီၢ်သး ဒီးဟံးန့ၢ်သးစီဆှံတၢ်နဲၣ်ကျဲလၢလၢပှဲၤပှဲၤဒီး ကမၤယွၤတၢ်ဖံးတၢ်မၤဒီးတၢ်မူထီၣ်ဂဲၤထီၣ်ကမၤအသးတဆီဘၣ်တဆီကသ့ကန့ၣ်မၤစၢၤစ့ၢ်ကီးန့ၣ်တက့ၢ်. တဘျီဃီပဖိမုၣ်ဖိမၢၤ ပထံၣ်ဘၣ်လၢပလီၢ်ကဝီၤပူၤပှၤသးစၢ်လီၤ. ပထံၣ်ဘၣ်ပှၤသးစၢ်လၢမုၢ်မဆါတနံၤ သးစီဆှံကစၢ်ယွၤဧၢ, နမ့ၢ်တပၢၤဃာ်အဝဲသ့ၣ်တဖၣ်ဒုဒီး အဝဲသ့ၣ်တဖၣ်ပၢၤဃာ်အသးတန့ၢ်ဘၣ်. ပထံၣ်ဘၣ် ပနၢ်ဟူဘၣ်အဂ့ၢ်အကျိၤဒုဒီး ပသူၣ်တမုာ်ပသးတမုာ်ဝဲဒၣ်ဒိၣ်မးန့ၣ်လီၤ. အဃိဂၢၢ်ကၤန့ၢ်က့ၤ ပဖိပလံၤလၢနသးစီဆှံဒၣ်တက့ၢ်. မ့တမ့ၢ်လၢနဂၢၢ်ဃာ်အီၤန့ၣ် အဝဲသ့ၣ်တဖၣ်အိၣ်မူဖဲအသးလဲၤဖဲအသးမၤဖဲအသးအၢန့ၢ်ကလုာ်ဂၤအဃိန့ၣ်လီၤ. အဃိမူဒါအိၣ်ဝဲဒၣ်အါမးလၢ ပဝဲတၢ်အိၣ်ဖှိၣ်ခိၣ်နၢ်မ့ၢ်ဂ့ၤ ပှၤစူၢ်က့ၤနာ်က့ၤမိၢ်ပၢ်သ့ၣ်တဖၣ်လၢ ပဘၣ်ဘါထုကဖၣ်က့ၤဝဲဒၣ်လၢပဖိသးစၢ်သ့ၣ်တဖၣ်အဂီၢ်န့ၣ်လီၤ. မ့ၢ်ပကတဲလၢပယီၤတဲတအါလ့ၤလွံၢ်ဒၣ်ပေါ့နော်, ပကနၣ်အဂ့ၢ်အကျိၤန့ၣ် ပကနၣ်မးတဘူးလၢၤဘၣ်အဃိနီၤ, တၢ်သ့ၣ်တဖၣ်မၤထီၣ်အသးလၢပဝဲပှၤစူၢ်က့ၤနာ်က့ၤတၢ်အကျါလံ အဃိန့ၣ် ပလိၣ်ဘၣ်သးစီဆှံကစၢ်ယွၤ သးစီဆှံကစၢ်ယွၤအတၢ်မၤစၢၤဒိၣ်ဒိၣ်အါအါန့ၣ်လီၤ. အဃိသတး ကစၢ်ယွၤဧၢ မၤစၢၤက့ၤပဝဲသ့ၣ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးလီၤလီၤဆီဆီ ပဝဲလၢဟဲဘူၣ်ထီၣ်ဘါထီၣ်ယွၤကိးဒံနီၢ်ဂၤဒဲးစ့ၢ်ကီး ကစၢ်ယွၤဧၢ ပဟဲဒၣ်လၢနမံၤလီၤအဃိ ပကဘၣ်ဆိၣ်ဂ့ၤဆိၣ်ဝါ ဃုာ်ဒီးပဟံၣ်ဖိဃီဖိ ပှၤလၢအဘၣ်ထွဲဘၣ်ဃးဒီးပှၤ ကိးဒံနီၢ်ဒဲးစ့ၢ်ကီးဒံးတက့ၢ်. ဒီးပျၢ်ပှ့ၤဆံးဘၣ်စၢ်ခဲလၢာ် တၢ်လၢပကြၢးဃုတကြၢးဃုအိၣ်လီၤတဲာ် မၤလၢမၤပှဲၤန့ၢ်ပှၤဒ်လီၢ်အသိးစ့ၢ်ကီးတက့ၢ်. လၢယ့ၣ်ၡူးခရံာ်မံၤဃ့နၤကစၢ်ဧၢ, အၤမ့ၣ်. ပစံးဘျုးက့ၤပညါလၢတၢ်ထုကဖၣ်လၢပှဲၤအဃိသတးန့ၣ်လီၤ. တၢ်ခဲလၢာ်အဖီခိၣ်န့ၣ် ပစံးဘျုးက့ၤကစၢ်ယွၤအဘျုးဖှိၣ်ဖးဒိၣ်ဖးဒိၣ် ဒ်ပဃ့ဆိတ့ၢ်အသိး ဆိၣ်ဂ့ၤပှၤအိၣ်ပိာ်ပှၤလၢတၢ်ဘူၣ်တၢ်ဘါတကတီၢ်ညါအံၤ ကျၢၢ်ဘၢက့ၤပှၤလၢတၢ်လၢတၢ်ပှဲၤ ဒီးတၢ်ဘူၣ်တၢ်ဘါတကတီၢ်အံၤဝံၤအဃံဃံလၤလၤအဃိသတးန့ၣ် အလီၢ်လၢဘၣ်စံးဘျုးက့ၤပပၢ်ကစၢ်ယွၤဒိၣ်မးန့ၣ်လီၤ. ပစံးဘျုးက့ၤပပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢဟ့ၣ်ဝဲဒၣ်ပဝဲကရူၢ်လွံၢ်ဖိသ့ၣ်တဖၣ်တၢ်ခွဲးတၢ်ယာ် ဒီးဒ်န့ၣ်အသိးလီၤ. ပစံးဘျုးက့ၤအဝဲသ့ၣ်တဖၣ်ဒိၣ်မး တရံးဃီပစံးဘျုးက့ၤ ပကရူၢ်ဖိလံၤသ့ၣ်တဖၣ် လၢပတၢ်မၤသကိးတၢ်အဖီခိၣ် ဒီးပစံးဘျုးက့ၤဖိဒံဖိသၣ်သ့ၣ်တဖၣ်လီၤ. အဝဲသ့ၣ်တဖၣ်စ့ၢ်ကီး ဟဲဟ့ၣ်ထီၣ်သကိးကလုၢ်ဖိလၢအမုာ်သ့ၣ်တဖၣ်အဃိသတး ပစံးဘျုးက့ၤသုဒိၣ်မး စံးဘျုးက့ၤယွၤပှၤမုၣ်ယွၤပှၤစီဆှံကိးဂၤဒဲး မ်ပှၤဟဲလၢယွၤအမံၤန့ၣ် မ်ယွၤတၢ်ဆိၣ်ဂ့ၤကဘၣ်သုထီဘိဒီးထီဘိန့ၣ် မ့ၢ်ပတၢ်စံးဘျုးဆၢဂ့ၤဆၢဝါလိာ်သကိးပသးလၢခံကတၢၢ်န့ၣ်လီၤ. လၢတၢ်မၤကတၢၢ်က့ၤတၢ်ဘါအဂီၢ်န့ၣ် ပကဆၢထၢၣ်သးအံးပျၢ်က့ၤဒၣ်လၢကစၢ်ယ့ၣ်ၡူးအဘျုးအဖှိၣ်န့ၣ်လီၤ. ကစၢ်